ကဲ ကဲ ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိသ့ၣ်, တဟါညါအံၤ ဖါတံၢ်ကတဲဒီးဘၣ်ဃးလၢနီၢ်ခ့မဲာ် ဒီးတၢ်အိၣ်ဖှိၣ် ဝဲ ခံကုာ်တကုာ်, တၢတကုာ်ဒုးတဲဝံၤလံမး, ဝဲကလဲၤလၢခံတကုာ်, ခံကုာ်တကုာ်န့ၣ် သုခိးကနၣ်ပၠးပှၤ မ့ၢ်မၤသးယါလဲၣ်ဒုးလဲၣ်သ့ၣ်ညါဘၣ်, ဒီးပကစးထီၣ်လီၤ. ကဲ, တဘျီညါန့ၣ်ဒုးတၢ်ဒီး နီၢ်ခ့မဲာ်ဒီးတၢ် ပန့ၢ်ဝဲဒၣ်စ့ဒီးထူဖဲန့ၣ် တပူၤလီၤက့ဒီး, န့ၢ်ဝဲဒီးထူဒီးစ့တပူၤဘျီဒီး တလဲၤဖံးလဲၤမၤလၢၤဘၣ် တဘျီညါန့ၣ် မံမုၢ်ဝါထီၣ် ဖီအီၣ်, အီၣ်အီၣ်ဝံၤအိၣ်, တဘၣ်ဖံးဘၣ်မၤလၢၤတၢ်စ့အိၣ်လံဒီး, မုၢ်ဘၣ်လီၤဒီးဖီအီၣ်, ဒၢးထီၣ်ထံ, ဖီအီၣ်မ့ၤ, အီၣ်ဝဲဝံၤ အိၣ်, မုၢ်ဟါဒီးမံ, မၤဝဲယါန့ၣ်နၤ, ပှၤမ့ၢ်လၢအမိၢ်ယၢ်တဂၤန့ၣ်ဒုး ကွၢ်ဟုၣ်အီၤဃဲးလီၤနၤ, ဆိကမိၣ်ထီၣ်ဝဲလၢအသးန့ၣ်ဒုး အါအါ, ပှၤတဂၤဒီးတလဲၤဖံးလဲၤမၤဒီး ဖီအီၣ်ဖီအီၣ်ညီတၢ်မၤမၤဒ်လဲၣ်, မ့ၢ်အလဲၤန့ၢ်ဘုဘ့ၣ်ဘုသး လဲၤန့ၢ်တၢ်အီၣ်တၢ်အီဖဲလဲၣ်. ထံၣ်ညါန့ၣ်ဒုး ဝဲကွၢ်ဟုၣ်ဝဲလံ. ဝဲကွၢ်ဟုၣ်ဒီးအဝဲကး, တဲဝဲန့ၣ် လၢပှ့ၤအီၣ်တၢ်အီၣ်တၢ်အီဖဲလဲၣ်, မတၤတဂၤဒုးအီၣ်နၤလဲၣ်, မတၤတဂၤဟ့ၣ်လီၤနၤလဲၣ် တဲဝဲ. ပှၤဝဲတဂၤဟီဒုးတဲအီၤဒီး ပှၤဒုးအီၣ်ပှၤဘၣ် ဒီးပလဲၤဃုအီၣ်န့ၣ်, ဒီးနတဟိးထီၣ်ဝးလီၤ နတစံၣ်လီၤဒီး နတလဲၤဃုလဲၤဃာ်အီၣ်ဒီး နအီၣ်ဘၣ် ပှၤကဘၣ်ဟ့ၣ်နၤတဂၤ တဲဝဲ. ဖဲလဲၣ်နကျိနစ့အိၣ် တဲဝဲ, နဲၣ်ပၠးယၤတထံၣ်. ပှၤဝဲတဂၤဒုး တနဲၣ်ပၠးဘၣ်ဒီး, တနဲၣ်ပၠးဘၣ်ဒီးနမၤသ့ဧါတၢ် လၢနဃီပှၤကးလဲၤလိၤဒီးပှၤထုးအီၣ်ပၠးဒီးနီၣ်လဲၤနီၣ်တီၢ်မတၤဒီး, ပှၤဝဲတတဲဘၣ်နၤ, တီဒၣ်ဝဲ, ဝဲတူၢ်တ့ၢ်တ့ၢ်လီၤ ပှၤတီ ဝဲတူၢ် တၢ်အီၣ်တၢ်အီလီၤစှၤဒီးလံ တဘျီညါန့ၣ်, တၢ်အီၣ်တၢ်အီလီၤစှၤဒီးဘျီ, ဝဲဘုးထီၣ်န့ၣ်ဒီးအစ့ဒီး, ဝဲလဲၤပှ့ၤအီၣ်ဒီးတၢ်ဒီး, လဲၤလီၤပှ့ၤအီၣ်တၢ်လၢပှၤဆါတၢ်လီၢ်န့ၣ်သု, လၢပှၤဆါတၢ်အီၣ်တၢ်အီလီၢ်န့ၣ် ဒီးဝဲလဲၤလီၤဝဲ ဝဲမၤဝဲယဲန့ၣ်နၤ, ယံာ်ထီၣ် ယံာ်ထီၣ်ဒီး ဘၣ်ဒီး ဘၣ်လၢအဝဲကၠီၤလိၣ်ကၠီၤပၤဖိကွၢ်ဟးလိာ်ကွဲဟးကသူၣ်ဟးကသီယၤသ့ၣ်ညါဘၣ်, တၢ်လဲၤထံၣ်ဒီးလိၣ်အီၤဒီး ပှၤမ့ၢ်ကၠီၤပၤဖိခွါတဂၤဒီး ဝဲပထံၣ်ဒီးဝဲနီၢ်ခ့မဲာ်တဂၤန့ၣ် တၢ်ဂ့ၤဘၣ်မဲာ်နၤဧၢ, တၢ်လီၤအဲၣ်လီၤကွံဘၣ်အီၤဒီး ပှၤအံၤ ဘၣ်သးအဲၣ်ဝဲလၢအမါလီၤ တဘျီညါန့ၣ် ကးဝဲတမ့ၢ်ဘၣ်ခွါမုၣ်ဧၢ တဲဝဲ မ့ၢ်နဟံၣ်နဃီအိၣ်က့ၤဖဲလဲၣ် တဲဝဲ. တၢ်တဲအီၤအိၣ်လၢတၢ်ဃၢၤန့ၣ်, ယဟံၣ်အိၣ်လၢတၢ်ဃၢၤန့ၣ် တဲဝဲလၢထံကျိကၢၢ်ခိၣ်န့ၣ်, ယဟံၣ်အိၣ်တဖျၢၣ်လီၤ တဲဝဲ ပှၤဟံၣ်တအိၣ်ဘၣ် တဲဝဲ. အိၣ်ဘူးဒီးပှၤညီတဘူၣ်ဘၣ် တဲဝဲ, ဝဲတၢ်တအိၣ်တၢ်တယၢၤဘၣ် တဲဝဲ, ပနီၢ်ဖှီၣ်နီၢ်ယာ် ကဲပှၤဖိၣ်ဃဲပှၤဆဲခိၣ် တဲဝဲ မိၢ်တအိၣ်လၢၤပၢ်တအိၣ်လၢၤဘၣ်, အဃိန့ၣ် ပဘၣ်အိၣ်လၢတၢ်ဃၢၤလီၤ. စီၤပၤဖိခွါဒုးတသဲဘၣ် ကနၣ်ဃဲး ဒီးကးဝဲ နဒီပုၢ်ဝဲၢ်အိၣ်ပှဲၤဂၤလဲၣ်, နအိၣ်ပှဲၤဂၤလဲၣ် ကးဝဲ, ပှၤ ဒီးတၢ်တဲဝဲအီၤန့ၣ်, တဲယအိၣ်ဒီးယပုၢ်ခံဂၤ တဲဝဲ, အဝဲအိၣ်ဝဲဒၣ်ဒီးယပၢ်အမါဖိသၣ်တဂၤ, ဒီးန့ၢ်က့ၤအဝၤလၢသီ, အိၣ်လွံၢ်ဂၤန့ၣ် တဲဝဲ, မ့ၢ်လၢယၤဃီဒုး ယဒီပုၢ်ဝဲၢ်အိၣ်ခံဂၤမး တဲဝဲ, အိၣ်ဒီးယပုၢ်ခံဂၤန့ၣ် တဲဝဲ ဒီးယပၢ်မါဖိသၣ်ဒီးအဝၤဒီး အိၣ်ဝဲလွံၢ်ဂၤန့ၣ် တဲဝဲ, အဝဲသ့ၣ်အိၣ်လၢကျိၤကျဲ အဝဲပအိၣ်လၢကျိၤကျဲ တဲဝဲ, ဒီး ဝဲဒၣ်ပနီၢ်ဖှီၣ်နီၢ်ယာ်ကဲ တဲဝဲ ပဘၣ်အိၣ်ယၤန့ၣ်လီၤ တဲဝဲ. ပၢ်တဘျီညါဒုး စီၤပၤဖိခွါတၢ်ကူၣ်ထီၣ်လံနၤဧၢ. မ့ၢ်တဘျီညါန့ၣ်ဒီး နက့ၤယၤက့ၤဝဲန့ၣ် စီၤပၤဖိခွါဒီးက့ၤဝဲလၢဟံၣ်ဧါ, ဟးကဆူၣ်ဟးကဆှီလွဲၤဖဲလဲၣ်သ့ၣ်ညါဘၣ်. နီၢ်ခ့မဲဒီး ဝံထီၣ်ဝဲဒီးတၢ်အီၣ်တၢ်အီဒီးက့ၤဝဲန့ၣ် ပက့ၤဝဲတုၤလၢဟံၣ်လၢဃီဒီးပာ်လီၤဝဲတၢ်အီၣ်တၢ်အီမတၤန့ၣ်, ပၢ်မ့ၢ်တဘျီညါန့ၣ်ဒုးတၢ်ဒီး ပမၤဝဲယဲန့ၣ် အါနံၤအါသီ ယံာ်ထီၣ်ယံာ်ထီၣ်, ဘျီမုၢ်ပှၢ်စံတဘိန့ၣ် ကွၢ်ဟုၣ်အီၤဃဲဃဲလဲၣ်. မုၢ်ပှၢ်စံ ကနၣ်ဝဲပှၤကလဲၣ်, ယတၢ်အီၣ်လီၤစှၤလီၤစှၤဒီးနၤ, တၢ်အီၣ်လီၤစှၤလီၤစှၤဒီး ဝဲလဲၤဒီးလီၤ, အပှ့ၤအီၣ်တၢ်အီၣ် မုၢ်ပှၢ်စံဘိလူၤပျးအီၤနၤဧၢ, အပၢ်မါဖိသၣ်တဂၤန့ၣ်, တၢ်လူၤပျးအီၤ လူၤကွၢ်ဟုၣ်အီၤမး, မ့ၢ်မတၤတဂၤဒုးအီၣ်တၢ်အီၣ်တၢ်အီလဲၣ်, အဝဲဘၣ်သးသ့ၣ်ညါဝဲလဲၤလူၤပျးကွၢ်ဟုၣ်ဝဲဃဲဃဲ ဝဲလဲၤလဲၤလဲၤလီၤဒီးဘျီတၢ်ဒီး တၢ်တဘၣ်တၢ်တပူၤဝဲအံၤ တၢ်န့ၣ်စီၤပၤဖိခွါတဂၤန့ၣ်ဒီး ဘၣ်ဒီးဝဲလဲၤတဘၣ်က့ၤတဘၣ်လၢၤဘၣ်သ့ၣ်ညါ ဝဲပလဲၤအိၣ်ခိးဝဲတၢ်ဖဲတၢ်မုၣ်တဂၤလဲၤပှ့ၤအီၣ်တၢ်လီၢ်န့ၣ်, ဝဲလဲၤခိးတၢ်ဖဲကိးနံၤဒဲး တၢ်မုၣ်တဂၤတၢ်အီၣ်လီၤလဲၤဘျီဒီးတိၢ်လီၤဒီးသးဒီး တိၢ်လီၤဒီးသးဒီးစီၤပၤဖိခွါဒီး စီၤပၤဖိခွါတဲဝဲတၢ်ဒီးအီၤန့ၣ်, တဲဝဲတၢ်ဒီးအီၤန့ၣ်ဒီး ပှၤတၢ်ဃ့အဲၣ်အီၤနၤဧၢ, တဲဝဲအဲၣ်က့ၤဒီးသးတဲဝဲ, လဲၤအိၣ်က့ၤဒီးသးလၢန့ၣ်, ကိးထီၣ်က့ၤဒီးနပုၢ်နတၢ်န့ၣ်တဲဝဲ လဲၤအိၣ်က့ၤဒီးသး ပှၤမုၢ်ပှၢ်စံတဘိန့ၣ် အပၢ်မါဖိသၣ်လူၤပျးအီၤဒီးကွၢ်ဟုၣ်အီၤဒီး အ့ဒီးတဲတၢ်ဒီးစီၤပၤဖိခွါဧၢနၤသး, တၢ်အီၣ်တၢ်အီဒုးကမ့ၢ်စီၤပၤဖိခွါဒုးအီၣ် စီၤပၤဖိခွါဟ့ၣ်လီၤလီၤ တၢ်ဝဲ မုၢ်ပှၢ်စံတသဲဘၣ်တဘျီညါန့ၣ် မုၢ်ပှၢ်စံဘျဲးတၢ်ခိၣ် မုၢ်ပှၢ်စံက့ၤဒီး ပှၤမုၢ်ပှၢ်စံက့ၤဘျီဒုးတဲဝဲအဝၤန့ၣ်, မ့ၢ်တဘျီညါဒုးတဲဝဲအီၣ်လံတဲဝဲ တဘၣ်ကိၢ်ဘၣ်. နီၢ်ခ့မဲာ်န့ၣ်တဲဝဲ, တဲတၢ်ဒီးစီၤပၤဖိခွါတဲဝဲ မ့ၢ်တဲဝဲတၢ်ဒီးစီၤပၤဖိခွါန့ၣ် တဲဝဲ, တၢ်အီၣ်တၢ်အီကၠိအံၤ တဲဝဲ စီၤပၤဖိခွါဟ့ၣ်လီၤဒုးအီၣ်ပှ့ၤန့ၢ်အီၤအသုတဲဝဲ, တဲဝဲတဘၣ်ကိၢ်ဘၣ်ဂီၤလၢၤဘၣ် မ့ၢ်တဘျီညါဝဲတဲအဝၤန့ၣ်, အိၣ်ကူအီၣ်ကစီၤလီၤတဲဝဲ, ဝဲတဖံးတမၤနီတမံၤဧါ ပှၤဘၣ်မၤခဲလၢာ်, မ့ၢ်အီလုၢ်ထံယၤသ့ၣ်ညါဘၣ်, နအုၣ်ဒီးဂၤသ့ၣ်ညါဘၣ်တၢ်န့ၣ်, တၢ်ကၢၣ်ကၢၣ်တဘၢဘၢဘျီနမၤသ့ဝဲလဲၣ် ဒီးတဲတဲဝဲဒၣ်ဖဲန့ၣ်ဘျီဒုးပှၤဒီး တဲဝဲတမ့ၢ်ဘၣ်တဲဝဲ, နီၢ်ခ့မဲာ်တဲအီၤခွါဧၢ တဲဝဲ လၢပူၤလၢကျဲ လၢတၢ်ပျီပူၤလၢအံၤဒီး တဲဝဲတဲတၢ်ကါအံၤဒီး ပှၤတကျိးဘၣ်တဲဝဲ ပှၤကွၢ်ထံပှၤ ပှၤဆိကမိၣ်ပှၤတဘၣ်ဘၣ် ခဲကီးဒီး ပှၤကတဲပှၤတမံၤမံၤဒီးတဲဝဲ, ဒီးတမံၤဂ့ၤတမံၤဂ့ၤတဲဝဲ, မ့ၢ်ဘၣ်သးတဲအါဒံးယၤဒီး တဲဝဲ လဲၤဟးလၢယဟံၣ်န့ၣ်တဲဝဲ, နမုၢ်ဟါဒီး လဲၤဟးအိၣ်သကိးယၤလၢယဟံၣ်န့ၣ်မးတဲဝဲ, တဲတၢ်လၢကျဲပူၤယါဒုးတဲဝဲ ဖျါတဂ့ၤဘၣ်မးတဲဝဲ စီၤပၤဖိခွါတဲမ့ၢ်ကန့ၣ်ဒီးကန့ၣ်သၢ ဒီးတဲဝဲဒၣ်ဖဲန့ၣ်ဝံၤဒီး ဝဲဟးဃုပှ့ၤအီၣ်ဝဲဒီးတၢ်အီၣ်တၢ်အီဝံၤဘျီဒီး ပဟးက့ၤဒီးဝဲန့ၣ် ပၢ်မ့ၢ်လၢဟးက့ၤတုၤဒီး ပာ်လီၤဝဲတၢ်အီၣ်တၢ်အီမတၤ ခးဘၣ်လၢဖီအီၣ်တ့ၤအီၣ်ဒီး ပဖီထီၣ်ဒီးဝဲတၢ်အီၣ်တၢ်အီန့ၣ်သု ဖီထီၣ်ဒီးဝဲတၢ်အီၣ်တၢ်အီဘျီဒီး ခးဘၣ်ဒီးအီၣ်ဝဲန့ၣ် ဖီမံဘျီအီၣ်, အီၣ်ဝံၤမုၢ်ဘၣ်ဘျီဒီးမံ, ဘၣ်မုၢ်ဘၣ်လီၤဘျီဒုး တချုးလၢမံတဘၣ် စီၤပၤဖိခွါဟဲတုၤဒီး စီၤပၤဖိခွါဟဲလံ တထံၣ်ညါန့ၣ်ဒုး ဒီးခ့ဒီးပှၤတပျဲၢ်တဘီၣ် စီၤပၤဖိခွါထီၣ်ဝဲလၢဟံၣ်ပူၤန့ၣ် ထီၣ်တဲဝဲဒၣ်န့ၣ် ဘၣ်ထီၣ်တဲဝဲဒၣ်န့ၣ်ဒီး ကးဝဲတၢ်ဂ့ၢ်တၢ်ကျိၤမတၤဒီးတၢ်တဲပျးအီၤ အိၣ်ဒီး အပၢ်မါဖိသၣ်တဂၤန့ၣ် ဒီးအဝၤ ဒီးအပုၢ် အိၣ်ဝဲလွံၢ်ဂၤန့ၣ် ဘၣ်မ့ၢ်တဘျီညါန့ၣ်ဒုး တ့တၢ်ဖဲန့ၣ်ဘျီဒုး ဘၣ်ဒီး ကွၢ်လီၤသးဂ့ၤ အဲၣ်လီၤသးယ့နၤ ဒီးစီၤပၤဖိခွါပလဲၤဝဲကိးဟါဒဲး ကိးဟါဒဲးဘျီညါန့ၣ် မ့ၢ်လၢမုၢ်ပှၢ်ဒုး ကနၢ်ဟူတၢ်ဃဲသဲဘၣ်. စီၤပၤဖိခွါလဲၤကိးဟါဒဲး ကိးဟါဒဲးဒီးညါန့ၣ် ပှၤ ပလဲၤဝဲယံာ်ထီၣ် ယံာ်ထီၣ်ဘျီဒုး ဘၣ်ဒီးကွၢ်လီၤသးဂ့ၤလံ တညါန့ၣ် တဘျီညါန့ၣ်ဒုး ကွၢ်လီၤသးဂ့ၤ ကအဲၣ်လီၤသးအီၤ တဲဝဲ ဘၣ်မ့ၢ်တဘျီညါန့ၣ်ဒုး ဘျၢမုၢ်ပှၢ်ဒုးသ့ၣ်ညါဝဲအတၢ် မ့ၢ်အဲၣ်လီၤသးဝဲမ့ၢ်လၢအိၣ်ဒီးစီၤပၤဖိခွါဒုး မုၢ်ပှၢ်တနာ်ဒီး မုၢ်ပှၢ်သ့ၣ်ညါပာ်လံ. ဘျၢမုၢ်ပှၢ်တဲယဲလဲၣ်န့ၣ် တဲဝဲ တဲဝဲနီၢ်ခ့မဲန့ၣ် နမ့ၢ်အဲၣ်နဝၤသ့ၣ်ဂ့ၤ တဲဝဲ, နတဘၣ်လဲၤအိၣ်လၢပှၤအိၣ်ဘၣ် တဲဝဲ နဘၣ်အိၣ်ဖဲလီၤ. ဒီးဝဲတဂၤဃီဒုး အိၣ်ဖဲအံၤသ့ဧါ, တၢ်မ့ၢ်အဲၣ်ပှၤညီဘျီ ဘၣ်လဲၤအိၣ်ပှၤညီ တၢ်တမ့ၢ်ပှၤဖှီၣ်သံယာ်ဂီၤဒီး စီၤပၤဒီဒူညါ အကအိၣ်လၢနဟံၣ်ဖျၢၣ်ပူၤ ကကဲဝဲလဲၣ်, အကဘၣ်လိာ်သးဘၣ်. တဲဝဲသ့ၣ်ညါဘၣ်, မ့ၢ်အဟဲအိၣ်ဝဲလၢကမုာ်ဧါ, ယမ့ၢ်အဲၣ်ဒိးဘၣ်ကးကွၢ် ဘၣ်ဒီးမုၢ်ဟါလီၤဒီး စီၤပၤဖိခွါဟဲဒီးလံ. မ့ၢ်စီၤပၤဖိခွါဟဲတဘျီတၢ် ဒီးတဲပျးဝဲတၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ယၤလဲၣ်, တဲဝဲသးမိၢ်ယၢ်, ယမ့ၢ်အဲၣ်ဒိးနၤန့ၣ် သးမိၢ်ယၢ်န့ၣ် တအဲၣ်ဘၣ်လၢယလဲၤအိၣ်ဒီးနၤ နဘၣ်ဟဲအိၣ်ဖဲအံၤ တဲဝဲ. ပှၤစီၤပၤဖိခွါကနၣ်ထံထီၣ်တၢ်ဃဲၤ ပှၤဒီးဘၣ်ဟဲအိၣ်ဒီးလၢ ဟံၣ်တဂ့ၤဟံၣ်တဝါဘၣ်ဖျၢၣ်ပူၤဒီး ဝဲကနၣ်ထံတၢ်ယဲၢ်, ဝဲကနၣ်ထံတၢ်ယဲၢ်ဃီ ယဲၢ်ဃီ, ဒီးဝဲကွၢ်ဒီးတၢ်မုၣ်တဂၤန့ၣ်ဒီးတၢ်ဂ့ၤသံဒီးအံၤ တဲဝဲမ့ၢ်ဘၣ်ဟဲအိၣ်ဒီးကဟဲအိၣ်တဲဝဲ, မ့ၢ်တဘျီညါန့ၣ်ဒုး တဲလိာ်သးလၢဘၣ်နၢ်ဘၣ်နၢ်ဒုး ကွၢ်လိာ်သးဂ့ၤအဲၣ်လိာ်သးလံ ထံၣ်ညါန့ၣ်, ပှၤမုၢ်နံၤမုၢ်သီမ့ၢ်ဘၣ်ဒုး ပှၤကဖျီလီၤသု ဘၣ်တ့သးဖျီသးဒီး တထံၣ်ညါန့ၣ် စီၤပၤတဲလီၤဝဲတထံၣ်ဃီန့ၣ် နွံသီ, မ့ၢ်ပှဲၤထီၣ်န့ၣ် ကဖျီဝဲအဖိခွါလီၤ တဘျီညါန့ၣ် ပှၤဒီးပတဲလီၤဝဲဒ်န့ၣ်ဒီး နွံသီတဘျီဒုဒီး ပှဲၤထီၣ်ဝဲန့ၣ်ဒီး ပှၤဟဲဝဲဒီဒူၣ်ဒီဂီၢ်ယဲ ပှၤဟဲဝဲတထံၣ်န့ၣ် ဒီဒူၣ်ဒီဂီၢ်န့ၣ် ပှၤဟဲစီၤပၤဖိခွါဖျီသး, ပှၤဟဲလၢစီၤပၤဖိခွါဖျီသးဒီး ပှၤဟဲဝဲဒီဒူၣ်ဒီဂီၢ် မ့ၢ်တဘျီညါန့ၣ် ဖျီသးဝံၤလံ တဘျီန့ၣ်, ဖျီသးဝံၤလီၤတၢ် ဝဲတဲလၢကလဲၤအိၣ်လၢန့ၣ်ဒီး လၢပှၤဟံၣ်ဖိဖျၢၣ်ပူၤဒီး ဖျီသးဝံၤလီၤဝဲဟဲက့ၤလီၤ ဝဲဟဲအိၣ်လၢပှၤဟံၣ်ဖိဖျၢၣ်န့ၣ်ပူၤန့ၣ်, ဟဲအိၣ်ဝဲလၢပှၤဟံၣ်ဖိဖျၢၣ်န့ၣ်ပူၤတၢ်ဒီး တဘျီညါန့ၣ်ဒုး အိၣ်ဝဲဖဲန့ၣ်ဃဲကျါတသီသီ, တသီသီ အိၣ်ဝဲယံာ်ထီၣ် ယံာ်ထီၣ် စီၤပၤဖိခွါဒီး ကွၢ်တၢ်မုၣ်ပှၢ်တဂၤဒီး တဖံးအီၣ်တမၤအီၣ်နီတမံၤ, တဟူးထီၣ်တဝးလီၤ စီၤပၤဖိခွါကွၢ်, ဝဲစံးဝဲအမါန့ၣ် တဲဝဲဒီး တမ့ၢ်ဘၣ်တဲဝဲ, နပၢ်မါဖိသၣ်တဂၤဒီးတဲဝဲ ဘၣ်ထံၣ်အဂဲၤထၢၣ် ဖံးအီၣ်မၤအီၣ် လဲၤလုၢ်ထံလဲၤလုၢ်နိလဲၣ်တဲဝဲ, မ့ၢ်အမါဝဲဒ်လဲၣ် အိၣ်ကအံၤမးမၤလၢ်တဲဝဲ, အမါတဲအအိၣ်ကန့ၣ်လီၤ. အမါတဲအအိၣ်ကန့ၣ်လီၤ. တဖံးအီၣ်တမၤအီၣ်တမၤနီတမံၤဘၣ်. အိၣ်ကန့ၣ်တဲဝဲ. ပှၤစီၤပၤဖိခွါကနၣ်တၢ်ယဲၢ်ဟီယဲၢ်ဟီ တၢ်အံၤတၢ်ကိးလံဧါသုတဲ ဒီးခးဘၣ်လၢလုၢ်ထံဒီးလဲၤလုၢ်ထံ မ့ၢ်ယၤပှၤလုၢ်ထံဒီး ဘၣ်ဒီးမုၢ်ပှၢ်တဘိန့ၣ်တလုၢ်ထံဘၣ်ကနၣ်, ဒီးခးဘၣ်လၢပှၤလုၢ်ထံဘျီ အဝဲသ့ၣ်လဲၤလီၤလုၢ်ထံဒီး ဒီမိၢ်ဝၤခံဂၤန့ၣ် လဲၤလီၤအီၣ်လုၢ်ထံဘျီဒုတၢ်ဒီး အမိၢ်ယဲၢ်တဂၤန့ၣ် ဆိကမိၣ်ဝဲဒုတၢ် န့ၢ်ဒီးကၠီၤလိၣ်န့ၢ်ဒီးကၠီၤပၤဒုမ့ၢ် လၢအလီၢ်မံပူၤဒု အထူက့ နတၢ်အိၣ်ယၤသုတၢ်ထူးတၢ်တီၤ, ဘျဲပှၤလဲၤလုၢ်ထံဒီး ဘျဲပလဲၤဃိခွဲးဝဲပှၤလီၢ်ပှၤကျဲယိၣ်န့ၣ် နပျဲထံၣ်ဝဲလၢ ပှၤထူဒီးပှၤက့ လၢပှၤဟဲက့ၤဝံတဝံန့ၣ်ဒီး နပျဲဟံးဝဲတကျဲဒီး ဝဲဟံးဝဲပှၤက့ ဒီးပှၤထူတဝံန့ၣ် ဝဲဟံးဘျီဝဲက့ၤပာ်လၢလီၢ်ဃဲ လၢကီၢ်ပှၤကစၢ်ဟးကထီၣ်ဘျီဒု လဲၤထီၣ်ဝဲကူလဲၤထီၣ်ဝဲကၤမတၤ ဒီးတၢ်ကၠီၤလိၣ်ကၠီၤပၤဟဲနၤ, ကၠီၤပၤဖိခွါဒီတဂၤညါဒု လုၢ်ထံလုၢ်နိဝဲဒီး မုၢ်ဘၣ်လီၤတၢ်ခုၣ်လီၤကဟးကသူၣ်ဟးကသီယၤသု ပှၤထံၣ်ညါန့ၣ်ဒီးတဲမါန့ၣ် ပဟးလိာ်ကွဲတဲဝဲ ဟးကသူၣ်ဟးကသီ ဒီးကဟးလိာ်ကွဲဟးကသူၣ်ဟးကသီဒီး အမါဆိကမိၣ်ဝဲဒီး မ့ၢ်ဟးဒီး မ့ၢ်ထံၣ်တၢ်အီၣ်တၢ်အီဒီး ကပှ့ၤအီၣ်လိာ်ယၤ အမါက့ၤကွၢ်လၢအစ့တဝံန့ၣ်ဒီး အမါတထံၣ်လၢၤဒီး မါထံၣ်ဘၣ်ဘျီဒီး မါသ့ၣ်ညါလံ တၢ်လီၤမၢ်ဒီးတမ့ၢ်တၢ်ဟူးတၢ်ဂဲၤဘၣ်, တယာ်ဝဲဟံၣ်ပူၤလီၤမး, ဒွးကၠိပာ်ဝဲဘၣ်လံ, တတဲနီတမံၤဘၣ်. ပှၢ်မ့ၢ်တဘျီညါန့ၣ်ဒုး တၢ်မုၢ်ပှၢ်တဘိန့ၣ် နမၤသ့လၢဝဲလံ, ဝဲပန့ၢ်ဝဲဒီးပှၤကျိၣ်ပှၤစ့ဒူၣ်န့ၣ် ပှၢ် ပလုၢ်ဝဲထံဖိနိဖိမတၤကနး လုၢ်ဝဲထံမတၤကနး မၤဃံမၤဃူထီၣ်သး ပှၢ်တဘျီညါန့ၣ်ဒုး ဝဲဆဲးကွၢ်ထီၣ်သး, ဝဲဟးလံတဘျီညါန့ၣ် တအိၣ်ဟံၣ်ပူၤလၢၤဘၣ်. ဝဲဟးလၢ ပှၤဆါတၢ်လီၢ်ယၤသိး, အပှ့ၤအီၣ်ပှ့ၤအီတၢ် ဟးဆဲးကွၢ်သးယၤသိး, နီၢ်ခ့မဲာ်ဒုးတတဲတၢ်နီတမံၤဘၣ်, နီၢ်ခ့မဲာ်ဒုး အိၣ်လၢသးပူၤဃဲ ပှၤ ပအိၣ်ဖဲန့ၣ်ယံာ်ထီၣ်ယံာ်ထီၣ်ဒီး အံၤဒီး အဝဲထံၣ်ဝဲလၢနီၢ်ခ့မဲာ်ပုၢ်ဒီး စီၤပၤဖိခွါ ထံၣ်နီၢ်ခ့မဲာ်ပုၢ်ဘျီ အၢ ဒီးတၢ်တမ့ၢ်ပှၤကညီ ဘၣ်လၢတၢ်အုးအီၤ ထံၣ်ဝဲဒီးပှၤပုၢ်တဂၤဒီး တၢ်တၢ်အုးဧဲ, အၢ တဲဝဲဒီး နတဲနပုၢ်န့ၣ် တဲဝဲ တၢ်တဂၤအံၤလၢနတဲန့ၣ်, အၢ တဲဝဲ တၢ်တဂၤအံၤလီၤ. ပှၤ မ့ၢ်စီၤပၤဖိခွါတဂၤဒီး ပထံၣ်ဝဲဒီးပှၤ ပုၢ်တဂၤဘျီဒုး သူၣ်ဟးဂီၤသးဟးဂီၤလၢကၠီ ပှၤဒီးနတဲဒီးနအိၣ်ဒီးနပုၢ်ခံဂၤ နပုၢ်ဒီး နတတဲလၢတၢ်အုးလၢၤဝဲ, နတဲလၢနပုၢ်နပုၢ်ဒီးလၢတၢ်အုးဃီဒီးတဝဲ, ပှၤ မ့ၢ်တထံၣ်ညါန့ၣ်ဒုး စီၤပၤဖိခွါတဂၤဒီးသူၣ်တဂ့ၤသးတဝါလၢၤဘၣ်နၤဧၢ, တဘျီညါထံၣ်ဒီးပှၤပုၢ်တဂၤန့ၣ် အံၤ ဒီးတဲဝဲ, နပုၢ်တဂၤအံၤအိၣ်ဒၣ်ဝဲဖဲအံၤတဲဝဲ, လဲၤပျးခံတဲဝဲ လဲၤအိၣ်ဒီးယၤလၢန့ၣ်တဲဝဲ, နပုၢ်တမ့ၢ်ပှၤကညီဒီးတဲဝဲ, ဘၣ်လၢတၢ်အုးဒီး ကျိာ်ဝဲလဲၣ်တဲဝဲ, ပှၤကညီဘၣ်အိၣ်လၢပှၤကညီသ့တဲဝဲ ပှၤကညီအိၣ်ဒီးတၢ်အုးဘျီကျိာ်ဝဲလဲၣ်တဲဝဲ, ပှၤနီၢ်ခ့မဲတဲအီၤယလဲၣ်န့ၣ်, နီၢ်ခ့မဲတဲအီၤ, ယတလဲၤအိၣ်ဒီးနၤဘၣ်. နမ့ၢ်အဲၣ်ယၤဒီးအိၣ်ဒီးယၤဖဲအံၤ, နမ့ၢ်တအဲၣ်ယၤဘၣ်ဒီး နမ့ၢ်က့ၤအိၣ်ဘၣ်သးလၢ နဟံၣ်နဃီတၢ်လီၢ်တၢ်ကျဲဒီးနက့ၤအိၣ်သ့, ယၤဒုးယလဲၤတသ့ဘၣ်တဲဝဲ, ယဘၣ်ကွၢ်ယပုၢ်မးတဲဝဲ. တၢ်ပမိၢ်ပၢ်တၢ်အိၣ်ဖျဲၣ်လီၤဝဲတဲဝဲ အိၣ်ဒီပုၢ်ဝဲၢ်ခံဂၤအံၤဒီး ကဲပှၤကညီ ကဲတၢ်အုးဧါ သ့ၣ်ညါဝဲလဲၣ်တဲဝဲ. ပဘၣ်အဲၣ်လီၤပသးတဲဝဲ, ဒီပုၢ်ဝဲၢ်ဒီး ယမ့ၢ်လဲၤပျးနခံဒီး ယပုၢ်တဂၤဒီး တၢ်အလဲၤပျးယခံတသ့ဘျီ တဲဝဲယတလဲၤဘၣ်, ယတလဲၤဘၣ်တဲဝဲ. ပှၤစီၤပၤဖိခွါပှ့ၤထီၣ်သး, စီၤပၤဖိခွါပှ့ၤထီၣ်သးဘျီဒီး မၤဝဲဒ်လဲၣ်န့ၣ် ပှၤတကၢထီၣ်ဝဲခံ ပှၤက့ၤဝဲရီး, ပှၤက့ၤဝဲရီးလၢဟံၣ်န့ၣ်ဒီး တမၤဃုာ်နီၢ်ခ့မဲလီၤ. ပှၤမ့ၢ်တထံၣ်ညါန့ၣ်ဒုး နမၤသ့လၢဝဲလဲၣ်. အမိၢ်ယၢ်တဂၤန့ၣ် တဲဝဲဒၣ်လၢ နဝၤဟဲအိၣ်ဒီးနၤ တဲဝဲမ့ၢ်နအ့ကိၣ်နအ့န့အီၤ နကလၤတၢ် မ့ၢ်နကၢၢ်သံဧါ မ့ၢ်နတဖံးနတမၤအဃိန့ၣ် အိၣ်ဒီးနၤတမုာ်ဘၣ် နတအဲၣ်အီၤဘၣ် နတကွံအီၤဘၣ် ပှၤ ဝဲရိၤလံ မ့ၢ်တထံၣ်ညါန့ၣ် ဝဲကလၤဝဲဒၣ် နီၢ်ခ့မဲန့ၣ်သု ပှၤကိးနံၤဒဲးန့ၣ် အဝဲကလၤ တၢ်အုးဖိဒုးထွဲလၢသ့ၣ်ခံဝၣ်ခံ ဃုအီၣ်သ့ၣ်သူဝၣ်သၣ်ထွဲလံသ့ၣ်ညါန့ၣ် လီၤလီၤဟဲက့ၤတဘျီလီၤ. ပှၤဝဲကလၤကိးနံၤဒဲး, ကိးနံၤဒဲးဘျီဒီးပိာ်, နီၢ်ခ့မဲတူၢ်တပ့ၢ်လၢၤ ယနီၢ်ခ့မဲတဲအီၤယလီၤ, ပှၤ နီၢ်ခ့မဲတဲအီၤယလဲၣ်န့ၣ်, တဲဝဲယအဲၣ်အီၤ, အဝဲထံၣ်လၢယပုၢ်န့ၣ်တဲဝဲ, တဲဝဲနပုၢ်ဒီး တဲဝဲတမ့ၢ်ပှၤကညီကဲလၢတၢ်အုး, ဝဲဒၣ်ဒီး တဲဝဲ ပကဲပှၤကညီဒီးတဲဝဲ, ပအိၣ်ဒီးတၢ်အုးကျိာ်ဝဲလဲၣ်တဲဝဲ ဒီးတၢ်န့ၣ်ကမ့ၢ် နီၢ်ကီၢ်ကတဲလိာ်သးလၢ ဝဲပကဲလၢစီၤပၤဖိခွါညါဒီး ပအိၣ်လၢတရံးဆၣ်ကျါယါန့ၣ် ကျိာ်ဝဲလၢယါန့ၣ်အသး, တဲဝဲဝဲ ပကဲပှၤကညီဒီး ဘၣ်အိၣ်လၢပှၤကညီဒီးတဲဝဲ, အိၣ်ဒီးတၢ်အုးကျိာ်ဘၣ်တဲဝဲ, အဃိန့ၣ် မ့ၢ်ယလဲၤပျးခံတဲဝဲ မ့ၢ်ယလဲၤအိၣ်ဒီးလၢန့ၣ်, ဒီးယမ့ၢ်လဲၤအိၣ်ဒီးယပုၢ်တဂၤလဲၤ တဲဝဲဒီးတဲဝဲ, အဃိန့ၣ်ယတလဲၤဘၣ်တဲဝဲ အဃိန့ၣ်ဒီး ယကလဲၤဒီး လၢခီၣ်ထံးန့ၣ် ယမ့ၢ်အဲၣ် ယမ့ၢ်လဲၤအိၣ်လၢန့ၣ်ဒီး နတအဲၣ်ယဘၣ်တဲဝဲ, အဃိန့ၣ်ဒီးယအိၣ်ဖဲအံၤလီၤတဲဝဲ, ယတလဲၤပျးခံဘၣ်မးတဲဝဲ, က့ၤအိၣ်ဝဲလၢ အဟံၣ်အဃီန့ၣ်သၢတဲဝဲ ပှၤ မ့ၢ်ပျၢ်မုၢ်ပှၢ်ဒုး ကလးပ့ၤကလးပိာ်လံထံၣ်ညါန့ၣ် ပှၤ တဘျီညါန့ၣ်တၢ် ပျၢ်မုၢ်ပှၢ်ထုးထီၣ်တၢ်ကူၣ်လံထံၣ်ညါန့ၣ်, တၢ်ကျိအိၣ်က့ၤအိၣ်က့ၤဒီး ပှၤဟဲက့ၤဝံပှၤက့ဒီးပှၤထူလၢဂီၤစံလၤဟ့ၣ်လီၤန့ၣ်, တဝံန့ၣ်တၢ်ဝဲဟံးဝဲတၢ်လၢာ်လံဒီး, ဝဲဟံးဝဲတၢ်လၢာ်ဘျီဒီး အက့အိၣ်ဝဲသ့ ပှၤတဘျီညါန့ၣ် ဝဲလဲၤလီၤလၢသဝီပူၤန့ၣ် ဝဲလဲၤလီၤလၢသဝီပူၤဘျီဒီး ဝဲဟးတဲပှၤညီန့ၣ် ဝဲဟးတဲပှၤညီဒ်လဲၣ်တဲဝဲ လဲၤမၤသံတၢ်အုးဒုန့ၣ်ဒ်တဲဝဲ, သုလဲၤခးသံတၢ်အုးဒုန့ၣ်တဲဝဲ, သုဟးဃုသုမ့ၢ်ထံၣ်ခးသံဝဲ, သုခးမ့ၢ်သံတဂၤန့ၣ်တဲဝဲ, သုမ့ၢ်မၤသံတၢ်အုးတဂၤန့ၣ်တဲဝဲ ယကဟ့ၣ်သုတပီၢ်တဲဝဲ ပှၤနီၤ, ပှၤယိၣ်ကနၣ်ဒီးတၢ်လိၤဘၣ်နၢ်ယံၤဒီးတၢ်, ခးသံတၢ်အုးကန့ၢ်ဝဲက့တပီၢ်ဒီး, အီ, ပှၤတဲအုးအုးဘၣ်ပိာ်လီၤ အမၤဒံး, ပှၤမ့ၢ်မုၢ်ပှၢ်, ဒီးတၢ်နာ်ကလဲၤဘၣ်သးယၤကလဲၤဘၣ်သး, ကိးဘျုးဂၤသု ကလဲၤခးဘၣ်သးတၢ်အုး တဘျီညါန့ၣ်ဒုး မ့ၢ်လၢမုၢ်ပှၢ်နီၤလီၤပှၤစ့လံနီၤ, ပှၤဟ့ၣ်လီၤပှၤစ့ဂၤပီၢ်ဂၤပီၢ်ဘျီ, ခဲအံၤကီၢ်ဒုးတဲဝဲ ပကလဲၤ အအိၣ်လိၤဖဲလဲၣ်တဲဝဲ, အိၣ်ကျဲဖဲလဲၣ် အိၣ်တၢ်လီၢ်ဖဲလဲၣ်, တဲဝဲဘၣ်ဘျီဘျီတဲဝဲဟးက့ၤဖဲဟံၣ်န့ၣ်ယ့ၤ တဲဝဲ, ဝဲတတဲလၢပှၤဖိဒီး အဝဲတဲဘၣ်ဘျီဘျီဒုး ဟးက့ၤဖဲဟံၣ်န့ၣ်တဲဝဲ ဟဲဖဲဟံၣ်န့ၣ်မးတဲဝဲ, ဟဲဖဲဟံၣ်ယ့ၤတဲဝဲဘၣ်ဘျီဘျီ, မ့ၢ်အလဲၤအိၣ်ဖဲလဲၣ်ဒုးသ့ၣ်ညါဘၣ်တဲဝဲ ပှၤမ့ၢ်တဘျီညါန့ၣ်ဒုး မုၢ်ဝါထီၣ်ဒီး ပှၤတဒူၣ်န့ၣ်ဟးဃုဝဲတၢ်အုးန့ၣ်, ဟးဃုတၢ်အုးတၢ် တဘျီညါန့ၣ်, တၢ်အုးထံၣ်လီၤပှၤညီလံ, တၢ်အုးကွၢ်လီၤဃဲ, တၢ်အုးသဲဘၣ် တၢ်အုးအိၣ်ခိးသူၣ်လၢသ့ၣ်ကဆိးန့ၣ် လၢသ့ၣ်တြၢ်ပူၤန့ၣ် ဝဲအိၣ်ခိးသူၣ်ဝဲကွၢ်လီၤပှၤညီ, မဲာ်သၣ်ချံတက့ၢ်လီၤ. ပှၤယိၣ်န့ၣ်ဟးဃုဒီး ဝဲကွၢ်ကွၢ်ကွၢ် ပှၤယိၣ်န့ၣ်တဲ, မ့ၢ်တၢ်အုးတဒုမ့ၢ်အိၣ်လိၤကျဲဖဲလဲၣ်ဘၣ်န့ၣ် ဒီးပကခးသံဘၣ်သးတကဲလံဒီး ဃုတဘၣ်နီတဘျီလီၤတဲဝဲ. တၢ်ဒီးမ့ၢ်ခးသံတၢ်အုးဒီး မ့ၢ်န့ၢ်ဘၣ်ဒီးက့ဒီး တဲဝဲ ပသးသူၣ်ခုပသးခုယဲ ပဟးလူၤဃုလဲၤလိၤ, ခးမ့ၢ်တသံဘၣ်ဒုး တဲမ့ၢ်ဘၣ်ဟ့ၣ်ကဒါပှၤက့ဒုး မၤဘၣ်ဝဲလဲၣ်တဲဝဲ, ကိးဝဲသုတဲဝဲ, အတဲလိာ်သးဃုဂီၢ်ညါတဲဝဲ ဒီးတဒူၣ်န့ၣ်ပျဲဟီလီၤခံလွဲ, ဒီးလဲၤနဂီၢ်တၢ်အုးဒုး ကနၢ်ဟူတၢ်ဃဲၣ်ဒီးတၢ်, တၢ်အုးသ့ၣ်ညါလံ လၢပှၤဃုမၤသံအီၤ ပှၤမ့ၢ်တဘျီညါန့ၣ်ဒုးတၢ်ဒီး တၢ်အုးတသဲဘၣ်, မုၢ်ဘၣ်လီၤတက့န့ၣ် ကနၣ်ဝဲလၢအနီန့ၣ် ဟဲလီၤအီၣ်လုၢ်ထံန့ၣ် ဝဲ တၢ်အုးပအိၣ်ဝဲလၢအယံၤန့ၣ်သ့ ကွၢ်ကၠူၣ်တၢ်ဃဲဒီး ကွၢ်ဝဲလၢအနီဟဲလီၤလုၢ်ထံလံန့ၣ်, တၢ်အုးယူၤလီၤထံပျ့ၤန့ၣ်, တၢ်အုးယူၤလီၤထံပျ့ၤပာ်လီၤဝဲလၢထံလာ်န့ၣ်, လဲၤဝဲလၢအနီအိၣ်န့ၣ် တၢ်အုးလီၤဝဲလၢထံလာ်ဃီ, လဲၤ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 တုၤလၢအနီအိၣ်လီၤဝဲမီၢ်ထီၣ်ဝဲန့ၣ်, မီၢ်ထီၣ်ဃုကွၢ်တၢ်တထံၣ်တၢ်နီတမံၤဘၣ်နၤ, ထံၣ်ပှၤညီနီတဂၤဘၣ် ထံၣ်အနီတဂၤလီၤ. ဝဲတဲအနီန့ၣ် တဲဝဲပှၤလူၤဃုမၤသံယၤအိၣ်တဂၤခံဂၤတဲဝဲ, နသ့ၣ်ညါယၤတဲဝဲ, အနီတဲအီၤအၢ တသ့ၣ်ညါဘၣ်တဲဝဲ, အနီဒုးဆိကမိၣ်ဝဲလၢစီၤပၤဖိခွါပျၢ်လီၤအပျဲၢ်ဧါသၢ တဲဝဲဘၣ်တဘၣ်ဒုးသ့ၣ်ညါဘၣ်တဲဝဲ ကဘၣ်စီၤပၤဖိခွါ မၢလီၤအပျဲၢ်လူၤဃုမၤသံနၤသၢတဲဝဲ, အဃိန့ၣ် အကွၢ်နၤတမုာ်ဘၣ်တဲဝဲ, အဃိန့ၣ် ကဘၣ်ဖဲန့ၣ်လီၤတဲဝဲ ကဘၣ်တၢ်ဂ့ၢ်ဝဲန့ၣ်လီၤ စီၤပၤဖိခွါလီၤတဲဝဲ, အန့ၣ်ဃီဒုး ဘၣ်ဃးစီၤပၤဖိခွါဘၣ် လၢအမိၢ်ယၢ်တဂၤန့ၣ် အတၢ်ကူၣ်ဂီၤဒီး ပှၤထံၣ်ညါန့ၣ်ဒုး တဲတၢ်ဒီးအနီၢ်ယၢ်န့ၣ်ဝံၤဘျီဒုး ဝဲယီၤဝံၤလီၤထံဒီးဝဲထွဲဒီးလီၤ. ဝဲလဲၤမီၢ်ထီၣ်လၢဖးယံၤန့ၣ် ထွဲထီၣ်ဒီးဝဲလၢ သ့ၣ်တပှီၤကျါန့ၣ် ပှၤမ့ၢ်တထံၣ်ညါန့ၣ်ဒုး ဘျဲၣ်မုၢ်ပှၢ်လဲၤဒီးလၢပှၤအိၣ်လံနၤ, မိၢ်ပှၢ်လဲၤလၢပှၤ လဲၤငါထီၣ်ဝဲယိၣ်န့ၣ်အိၣ်ဒီး လဲၤဘျီဒုးလဲၤကးဝဲ တဲဝဲ သုထံၣ်ဧါတဲဝဲ, သုမၤသံလံဧါ. အဝဲတဲအီၤထံၣ်ဘၣ်နၤဧၢ, ဃုလဲၤလိာ်ဃုတဘၣ်ဘၣ်. မ့ၢ်လဲၤအိၣ်ဖဲလဲၣ်သ့ၣ်ညါ နတဲတၢ်အုးဒုန့ၣ်တဲဝဲ. အတဲဝဲဃုသုလၢဘၣ်တဲဝဲ. ယကဟ့ၣ်အါသုဒီးတဲဝဲ, ပှၤဝဲဟ့ၣ်အါထီၣ်ဒီးဒီး ဝဲဟ့ၣ်အါထီၣ်ပှၤစ့ဒီးလံ. ပှၤလၢကယဲၢ်မ့ၢ်ကလဲၤဘၣ်သးယိၣ်န့ၣ် အဝဲဟ့ၣ်ကိးဂၤဒီး ပှၢ်ဒီးမုၢ်ဝါထီၣ်ဒီးတၢ် ဝဲငါပှၤညီတက့ၢ်တၢ်, မုၢ်ဝါထီၣ်လီၤပှၤလဲၤဒီး ပှၤဟးဃု, တၢ်အုးလဲၤမၤဖဲ, တၢ်အုးသ့ၣ်ညါပာ်လံဒီးတၢ်, ပှၤလူၤဃုအီၤ, တၢ်အုးလဲၤအိၣ်ဒီးဖဲအသ့ၣ်ကဆိး, သ့ၣ်သရၣ်ပူၤ, သ့ၣ်ကဆိးန့ၣ် မၤလၢတၢ်ချၢဒုးမၤတဘူၣ်လၢၤဘၣ်, ဝဲလဲၤအိၣ်ဃဲဖဲအလီၢ်န့ၣ်, တဒၢယဲဒီးတၢ်န့ၣ်, တၢ်လီၤဘၣ်ဒီး ဝဲလဲၤအိၣ်ခိးသူၣ်ဖဲန့ၣ်ဃဲ, ပှၤဟဲပျၢ်လီၤဒီးခံဒီးလံနီၤ, ဒီဒူၣ်ဒီဂီၢ်သ့ၣ်ထံၣ်ညါန့ၣ် တဲဖဲဃုလၢမဟါတဘျီလံ တဲဝဲပတထံၣ်ဘၣ်တဲဝဲတၢ်အုးဒုး, မ့ၢ်လဲၤအိၣ်တၢ်လီၢ်ဖဲလဲၣ်လိၣ်လဲၣ်သ့ၣ်ညါဘၣ်တဲဝဲ, ဃုမ့ၢ်ဘၣ်ဒုး ကကိညၢ်တကဲးတဲဝဲ ဃုတဘၣ်ဘၣ်ဒုးပှၤအံၤတဲဝဲ တၢ်အံၤဒုးမၤက့ၤဒ်လဲၣ်, ခဲကီးဒီး ပှၤဟ့ၣ်ပျၢ်ပှၤဒဲက့ဒီးတဲဝဲ ပဃုမ့ၢ်တဘၣ်ဘၣ်ဒုး ပကဘၣ်လီၤကဒါက့ၤပှၤက့တဲဝဲ, ပှၤတၢ်အုးကနၣ်ဃဲ တၢ်အုးသဲဘၣ် တဘျီညါန့ၣ်ဒီး ပှၤလဲၤတလၢဘျီဒုး တၢ်အုးကွၢ်ဃဲဃဲ, တၢ်အုးဒုးသ့ၣ်ညါလံလၢပှၤလူၤဃုမၤသံအီၤ, ပှၤတဘျီညါန့ၣ်ဒီး ပအိၣ်ဖဲန့ၣ်ယံာ်ထီၣ် ယံာ်ထီၣ်နၤ မုၢ်ပှၢ်ကံလၢအမိၢ်ယၢ်တဂၤန့ၣ်ဒီး နီၢ်ခ့မဲမိၢ်ယၢ်တဂၤန့ၣ် ဃုထီၣ်ကျဲလၢသီတကွဲးနၤဧၢ ထံၣ်ညါန့ၣ် ဝဲက့ၤဝဲလၢအဘူးတံၢ်ဆွေမျိုးအိၣ်န့ၣ်ဒီး အိၣ်ဒီးဖိဒိၣ်မုၣ်တဂၤယဲ တၢ်တဘၣ်တၢ်တပူၤဘၣ် ဝဲက့ၤလၢဖိဒိၣ်မုၣ်အိၣ်န့ၣ်ပှၤတထံၣ်ညါန့ၣ် ဝဲမၤဃံထီၣ်ဝဲအဖိဒိၣ်မုၣ်တဂၤန့ၣ် လဲၤပှ့ၤန့ၢ်ဝဲတၢ်ကူတၢ်ကၤ မတၤမၤဃံထီၣ်ဝဲ မၤဃံထီၣ်ဂ့ၤမး တထံၣ်ညါန့ၣ် ပံထီၣ်ဝဲပှၤ ကွၢ်ဒုး ဒိၣ်တၢ်ဂ့ၤသံဘၣ်သံယဲဒၣ် တဲဝဲဒ်လဲၣ်န့ၣ် တဲဝဲအံၤ ယပံထီၣ်နၤ ယမၤဃံထီၣ်နၤ တဲဝဲ ဒ်သိးစီၤပၤဖိခွါန့ၣ် မ့ၢ်ထံၣ်နၤကွၢ်နၤဂ့ၤဂ့ၤ တဲဝဲ အဃိန့ၣ် တဲဝဲ လၢစီၤပၤထံလီၤအီၣ်လုၢ်အလီၢ်န့ၣ် တဲဝဲ ကနၣ်ဖဲစီၤပၤဖိခွါကလဲၤလီၤလုၢ်ထံန့ၣ် တဲဝဲ နလဲၤဝၢ်လီၤဒီးချံဖိတဘ့ၣ်န့ၣ် တဲဝဲ နလဲၤအိၣ်ခိးသူၣ်ဃဲဒီး နကွၢ်နမ့ၢ်ထံၣ်လၢစီၤပၤဖိခွါဟဲလီၤန့ၣ် နဝၢ်လီၤဒီးချံဖိန့ၣ် တဲဝဲ ကနၣ်ဝဲထံၣ် တဲဝဲ မ့ၢ်ကဃ့အဲၣ်နၤယၤ ကွၢ်နၢ်ကဂ့ၤဧါတဂ့ၤဘၣ် တဲဝဲ ပှၤဒီးအမုၢ်ဂၤတဲအီၤယဲန့ၣ်ဒီး အဝဲကနၣ်မုၢ်ဂၤကလုၢ်ယဲနၤ ပှၤမုၢ်ဂၤဟ့ၣ်အီၤဒီးက့မတၤသၢ မုၢ်ဂၤဟ့ၣ်အီၤဒီးက့ဒီးတၢ်ထူမတၤ ပှၤဟဲက့ၤကၠီၤဒီဒူၣ်မ့ၢ်ယၤ ပသ့ၣ်ထူဧါ နၢ်ဒ့ၣ်ထူဧါသ့ၣ်ညါလဲၣ် မၤဃံထီၣ်ဝဲပၢ် အဖိဒိၣ်မုၣ်ဒီးပံထီၣ်ဝဲကနၤဒီး တဘျီညါန့ၣ်ဒီး ပအိၣ်ဝဲဖဲန့ၣ် မုၢ်ဝါထီၣ်အံၤ မုၢ်ဃ့ၢ်လီၤ လၢကနၣ်ပှၤလီၤလုၢ်ထံဆ့ၣ်န့ၣ် တၢ်ဝဲလဲၤအိၣ်ဖဲအမုၢ်ဂၤအိၣ်န့ၣ်ဒီး မုၢ်ဂၤမ့ၢ်လဲၤအိၣ်ဒီးဖဲန့ၣ် ကနၣ်ဝဲလၢ ခ့ဘၣ်ခးဘၣ်လၢပှၤကလုၢ်ထံလုၢ်နိဘျီဒီးပၢ် အမုၢ်ဂၤတဲအီၤအံၤ လဲၤအီၤထံကျိန့ၣ် တဲဝဲချံတဘ့ၣ်န့ၣ် နဒၢးထီၣ်တဲဝဲ နလဲၤလီၤအိၣ်ခိးသူၣ်ဂၤလၢ နကွၢ်ကၠိ စီၤပၤအထံလီၤလုၢ်ဖျါန့ၣ် နမ့ၢ်ထံၣ်စီၤပၤဖိခွါဟဲလီၤလုၢ်ထံလံန့ၣ် နလဲၤဝၢ်လီၤနချံန့ၣ် တဲဝဲ. ပှၤတထံၣ်ညါန့ၣ်ဒီး အဝဲလဲၤမၤဝဲဒ်သိးမုၢ်ဂၤတဲအီၤန့ၣ်သု, မၤဝဲဒ်သိးမုၢ်ဂၤတဲအီၤဘျီဒုတၢ်, ဒီးပလဲၤအိၣ်ခိးသူၣ်ကွၢ်ကၠိဝဲဒၣ်န့ၣ်, ကွၢ်ကၠိဝဲဒၣ်လၢခးဘၣ်ပှၤဟဲလီၤလုၢ်ထံလံ, ဘျီစီၤပၤဖိခွါဒီးအပျဲၢ်ဘီၣ်မတၤဟဲလီၤလံ, ဟဲလီၤလုၢ်ထံ ဟဲလီၤလုၢ်ထံဘျီဘ့ၣ်လီၤဝ့ၤဆ့မတၤ လီၤဖှိၣ်လီၤလၢထံကျါမတၤ, လုၢ်ဝဲထံပှၤလၢန့ၣ်ဒုး နီၢ်ခ့မဲမိၢ်ယဲၢ်အဖိဒိၣ်မုၣ်တဂၤဝၢ်လီၤချံလံ, တညါရဲၣ်ရဲၣ်ရဲၣ်, ပှၤဝၢ်လီၤချံဘျီဒီး ကွၢ်ပှၤဒီးတၢ်ဒိၣ်တၢ်ဂ့ၤသံဘၣ်သံက့ၤဒီး အံၤ တဲဝဲဒီးခွါမုၣ်နကလဲၤဖဲလဲၣ်တဲဝဲ, တဲဝဲယဟးဒီးလိာ်ကွဲချံယါအံၤတဲဝဲ, အံၤ တဲဝဲ မ့မ့ၢ်ကန့ၣ်ဒီး ပကဒိးပယၤနခံယသုတဲဝဲ, တဲဝဲဝၢ်ဟးချံလၢအံၤတဲဝဲ, ပဟးဒိးချံခံဂၤတဲဝဲ, ပှၤဒီး တၢ် အနၢ်ထူၣ်လိၤဝဲသု တၢ်မုၢ်ဂၤမၢလဲၤဆီၣ်ကလံၤန့ၣ် စီၤပၤဖိခွါဒီး ဝဲမၤဃီၤချံဘျီ စီၤပၤဖိခွါထီၣ်လၢချံပူၤန့ၣ်, စီၤပၤဖိခွါထီၣ်လၢချံပူၤဘျီဒီး ဝဲဟးဝၢ်ဝဲဒီးချံန့ၣ်, ပှၤဒီးတၢ်ဃ့အဲၣ်အီၤနၤဧၢ, တၢ်ဃ့အဲၣ်အီၤဘျီဒီး အဝဲအဲၣ်ဝဲယဲၢ်, အဲၣ်လိာ်သးဒီးလံနၤ, ဘျီညါန့ၣ် အဲၣ်လိာ်သးဒီးလံ, ထံၣ်ညါန့ၣ် စီၤပၤလၢညါဘၣ်ဒီး, စီၤပၤလၢညါ မ့ၢ်ပှၤလၢညါသ့ၣ်ညါဘၣ်ဒီးဖျီသးန့ၢ်ဘျီလီၤ. တၢ်အဖျီသးဝံၤတဘျီလံဒီး စီၤပၤဖိခွါတဂၤန့ၣ်, ဖျီသးဝံၤတဘျီဘျီဒီး, ဖျီသးန့ၢ်လၢၤဘၣ်. ဘၣ်အိၣ်ဃုာ်ကယၤန့ၣ်လီၤတၢ်န့ၣ်, ပှၤတဘျီညါန့ၣ် အဲၣ်လိာ်သးလံတဘျီန့ၣ်, အဲၣ်လိာ်သးလံဘျီဒီးတဲဝဲ, ဘၣ်ဟဲအိၣ်ဒီးယၤတဲဝဲ, နအဲၣ်ဒီးယၤဒုး နဘၣ်ဟဲအိၣ်လၢယဟံၣ်တဲဝဲ, အဃိဒီးတဲဝဲမ့ၢ်ဘၣ်ဟဲဒီးပကဟဲယၤတဲဝဲ တဲဝဲသးဘၣ်က့ၤတဲ သးမိၢ်သးပၢ်သးမုၢ်ဂၤဖါတံၢ်ဒံးမးတဲဝဲ, မ့ၢ်ကန့ၣ်ဒီးကန့ၣ် စီၤပၤဖိခွါတဲအီၤ, ဟးတဲဝဲတၢ်အဲၣ်တၢ်ကွံမတၤ ဟးဒၢးဝဲချံဘျဲဘျီဒီး ဟးက့ၤ ကၠီၤထီၣ်ဖဲစီၤပၤဖိခွါထံလီၤလုၢ်န့ၣ် စီၤပၤဖိခွါစံၣ်လီၤဝဲန့ၣ် စီၤပၤဖိခွါစံၣ်လီၤဘျီဒုးတၢ်ဘျီညါန့ၣ် အဝဲဒီးက့ၤဝါထီၣ်ဝဲချံန့ၣ်, က့ၤဝါထီၣ်ဝဲချံတုၤလၢဝဲ နီၢ်ခ့မဲအထံလီၤလုၢ်န့ၣ်ဒီး တၢ်နီၢ်ခ့မဲအချံလီၤဒီးတၢ်န့ၣ် ပကၠီၤထီၣ်ဝဲချံဘျီ ကၢဃာ်ဝဲချံန့ၣ် က့ၤထီၣ်ဝဲန့ၣ်, က့ၤထီၣ်ဘျီဒီး အမုၢ်ဂၤတဲအီၤ ကလီနထံၣ်ဧါ, အဝဲတဲမုၢ်ဂၤန့ၣ်ထံၣ်ဧါ, မၤကလီၤအတဲအနၤယၤတဝဲ, အဃ့အဲၣ်ယၤလံတဝဲ, ဒီးနတအဲၣ်ဝဲဧါ, ဒီးယအဲၣ်မး ယတဲအီၤလၢဘၣ်ဟဲက့ၤတဲမိၢ်ပၢ်မုၢ်ဂၤဖါတံၢ်ဒီး ဝဲတဲယၤအၢ မ့မ့ၢ်ကန့ၣ်ဒီးကန့ၣ်တဲဝဲ, တဲမ့ၢ်ယလဲၤအိၣ်ဒီးတဲဝဲ, မ့ၢ်အဲၣ်ဒိးဒုးဘၣ်လဲၤအိၣ်ဒီးလီၤတဲဝဲ, အၢ လဲၤတခီတဲဝဲ မ့မ့ၢ်ကန့ၣ်လဲၤတခီတဲဝဲ, ပှၤတဘျီညါန့ၣ်ဒီး တဲပျးဝဲအမုၢ်ဂၤနါတရီၣ်ဘ့တဂၤန့ၣ်သု တဲပျးအမုၢ်ဂၤနါတရီၣ်ဘ့တဂၤယဲန့ၣ်ဝံၤဘျီဒီး ပှၤမုၢ်ဂၤမၢလဲၤဒီး မ့ၢ်မၢလဲၤတဲာ်တဲာ်လီၤ, လၢန့ၣ်ဒုးပှၤတဘျီညါန့ၣ်ဒုး အမုၢ်ဂၤတဂၤန့ၣ်ဒီး ပစံၣ်လီၤဒီးပလဲၤဒီးလၢပဟးလူၤဃုတၢ်အုးဒူၣ်န့ၣ်န့ၣ်, ဟးလူၤဃုတၢ်အုးဒူၣ်န့ၣ်ဒီး လဲၤကးဒီးဝဲဒီးနၤ ပှၤတထံၣ်ဘၣ်ဒီးတဲဝဲ, ဆိကမိၣ်သးပကမၤလၢသံဒီး ပကအီၣ်ဝံၤလၢကၠီဒီးတဲဝဲ, ဃုတဘၣ်ဘၣ်နၤတဲဝဲ, အ့ တဲဝဲလဲၤဃုတဲဝဲ, ယကဟ့ၣ်အါသုဒီးတဲဝဲ, ပှၢ်ဝဲပဟ့ၣ်လီၤဝဲဒီးဘၣ်ဒီးသူၣ်ခုသးခုအသုဒီး အဖိဒိၣ်မုၣ်အီၤဒီး အဲၣ်ဘၣ်ဒီးစီၤပၤဖိခွါယါန့ၣ်, ဆိကမိၣ်ဝဲက့ၤခါန့ၣ် စီၤပၤဖိခွါက့ၤအသု စီၤပၤဖိခွါ က့ၤအိၣ်က့ၤလၢအဟံၣ်ဃီန့ၣ် ဆိကမိၣ်ဝဲအက့ၤလီၤမၢ်န့ၣ်ဒီး အမါ ဟုၣ်တၢ်ဘျါတၢ် ဝဲက့ၤယါန့ၣ်အသး, အဝဲမ့ၢ်ဘၣ်လၢန့ၣ် တၢ်တမ့ၢ်စီၤပၤက့ၤဒီးတၢ်န့ၣ် ပှၤမ့ၢ်တထံၣ်ညါန့ၣ်ဒုးတၢ်နၤ နပျဲၢ်သူၣ်ခုသးခုအသုဝဲ အဖိဒိၣ်မုၣ်ကအဲၣ်ဘၣ်ဒီးစီၤပၤဖိခွါ ဘျဲၣ်အစ့ဒူၣ်န့ၣ် ပဟးဟ့ၣ်လီၤဝဲပှၤညီမၢပှၤလူၤမၤသံတၢ်ဧၢ, ပဟ့ၣ်လီၤဝဲလၢာ်ကၠီဒီး အစ့တအိၣ်လၢၤဒီး ဝဲဟ့ၣ်လီၤဝဲလၢာ်ကၠီ ဘျီညါန့ၣ် အစ့တအိၣ်လၢၤဘၣ်. ပှၤလၢဟံၣ်ပူၤဝဲန့ၣ် တၢ်အီၣ်အလီၤစှၤလံ သ့ၣ်ညါန့ၣ် တၢ်အီၣ်တအိၣ်လၢၤဘၣ်. နီၢ်ခ့မဲာ်အီၤ အစ့တအိၣ်ယံၤဘၣ်. တၢ်ပှၤဟုၣ်တၢ်လီၤလံဒီး မ့ၢ်တထံၣ်ညါန့ၣ်ဒုး မၤက့ၤဝဲဒ်လဲၣ် တဘျီညါန့ၣ် ပှၤဒီး မ့ၢ်လၢထူဖိလွဲဖိယိၣ်န့ၣ်ဒုး အဝဲမၤဃံထီၣ်ဖိဒိၣ်မုၣ်တဂၤန့ၣ် ဝဲဟ့ၣ်လီၤဖိဒိၣ်မုၣ်လၢာ်ဒီး လၢစ့တဒူၣ်အီၤဒီး အဝဲမၢပှၤဟးလူၤမၤသံတၢ်အုး အဝဲဟ့ၣ်လီၤဒီးပှၤညီလၢာ်ဖဲန့ၣ် မ့ၢ်တဘျီညါဒုး မၤက့ၤဝဲဒ်လဲၣ်န့ၣ် အဝဲလဲၤဆှၢဖိဒိၣ်မုၣ်လံ လၢစီၤပၤအိၣ်န့ၣ် ဝဲလဲၤခိးဝဲလၢထံလီၤလုၢ်န့ၣ် ဝးလီၤဝဲဒီးချံဖိန့ၣ် ရဲတုၤလီၤလၢပှၤတနံၤန့ၣ် အိၣ်ခိးဝဲတၢ်ဃဲဖဲန့ၣ် စီၤပၤဖိခွါခါဘၣ်ဟဲလီၤလုၢ်ထံဘျီဒီး ဟဲလီၤဘျီဒီး ပထံၣ်ဝဲ မုၢ်ပှၢ်ကံတဘိဖိဒိၣ်မုၣ်န့ၣ် ထံၣ်မုၢ်ပှၢ်ကံဖိဒိၣ်မုၣ်ဘျီဒုးတၢ် ဒီးတၢ်အဲၣ်လီၤသးလံက့ၤဒီး တဲဝဲစံၣ်လီၤလၢချံပူၤတဲဝဲ, အတၢ်စံၣ်လီၤဝဲန့ၣ်, တၢ်စံၣ်လီၤလီၤဒုး ပှၤ မ့ၢ်လၢမုၢ်ပှၢ်စ့ပၠးလီၤနၤဧၢ တဲဝဲအံၤ သးဖိဒိၣ်မုၣ်မး တဲဝဲ အမိၢ်ပၢ်ဟဲတဘူၣ်ဘၣ်တဲဝဲ, ခီဖျိလၢမိၢ်ပၢ်ဟဲတဘူၣ်ဘၣ်အဃိန့ၣ် သးဟဲဆှၢအီၤလီၤတဲဝဲ ပှၤသးကက့ၤလီၤတဲဝဲ, မ့ၢ်လၢမုၢ်ပှၢ်ဝါထီၣ်ကဒါက့ၤချံဟးက့ၤထီၣ်လံ ထံၣ်ညါန့ၣ်, ဝါထီၣ်ဒီးချံဟးက့ၤထီၣ် စီၤပၤဖိခွါဝဲပလုၢ်ဝဲထံဝံၤဘျီဒီး ပက့ၤထီၣ်ဝဲဒၣ် တၢ်တအဲၣ်ပှၤဒံၣ်ပှၤဖိပှၤတဂၤဖိဒိၣ်မုၣ်န့ၣ် က့ၤထီၣ်ဝဲန့ၣ် ပှၤပက့ၤထီၣ်ဝဲန့ၣ်ဘျီဒုး က့ၤအိၣ်ဃုာ်ဝဲဒီးစီၤပၤဖိခွါန့ၣ်, ဒီးလၢန့ၣ်တဘျီဒီး မုၢ်ပှၢ်ကံတဘိက့ၤတုၤဒီးကၠီၤထီၣ်ချံ ဖီၣ်ကၢဝဲချံ ဝံၤဘျီဒီးက့ၤထီၣ်လၢဟံၣ်န့ၣ်, က့ၤထီၣ်ဘျီဒုးလၢနီၢ်ခ့မဲာ်တဂၤဒီး တၢ်ဘုသးလီၤစှၤလံဒီး တၢ်မၤက့ၤတဘၣ်လၢၤနၤ တၢ်န့ၣ် တၢ်ကွၢ်ကၢ်လၢာ်ကၠီဒီး ထံၣ်ညါန့ၣ် ဘုသးအီၤတအိၣ်လၢၤ စ့အီၤတအိၣ်လၢၤဒီး ပှၤထံၣ်ညါန့ၣ်ဒီး ဝဲမၤဝဲတဘၣ်တပူၤလၢၤ, ခးဘၣ်လီၤလုၢ်ထံဒီး ဝဲလဲၤလီၤလၢထံကျိဒီး ဝဲမၤတဘၣ်နီတကၠိဒီးတၢ် ဝဲပလဲၤဆ့ၣ်နီၤဟီ ဝဲဖဲထံကျိကၢၢ်ခိၣ်န့ၣ် ဟီၣ်ဟီၣ်ဘျဲအီၣ်လုၢ်ဝဲထံ, လုၢ်ဝဲထံဝံၤက့ၤထီၣ်, သ့ၣ်ညါဝဲလၢအစ့အီၤတအိၣ်လၢၤ, အဘုသးအီၤဒီးတၢ်အိၣ်တ့ၢ်ဂ့ၤကဲးဒီး တူၢ်ဂ့ၤစှၤကီးသီဒီးတၢ်, ပှၤတလဲၤပှ့ၤအီၣ်နီတဂၤဒီးတၢ် မၤဘၣ်မ့ၢ်လၢာ်ဘျီဒီး ဝဲအီၣ်ဘၣ်မ့ၤလၢၤဝဲလဲၣ် ပှၤတဘျီညါန့ၣ်ဒုး ဝဲအိၣ်ဃီဝဲဆိကမိၣ်တခီ ပှၤလၢမုၢ်ဝါထီၣ်ဒီး မုၢ်ဝါထီၣ်ဘျီဒုး ဝဲဂဲၤထီၣ်ဘျီဖီတ့ၢ်အီၣ်ဝဲဝံၤဘျီဒုး ပှၤ ဝဲကဟးဃုက့ၤပုၢ်ဝဲ တဘျီညါန့ၣ် ပုၢ်တဂၤဟဲက့ၤတဘူၣ်လၢၤသး တဘျီညါန့ၣ် ဝဲစံၣ်အီၤလၢထံကျိပူၤန့ၣ် ဒၢးအီၣ်ဒီးချံဝဲဝါထီၣ်ဝဲအချံန့ၣ် ဝါထီၣ်ဝဲဒီးအချံဖိဘၣ်န့ၣ် ရဲၣ်ရဲၣ်လဲၤထီၣ်ဝဲလၢ ထံခံနၢ်ခံန့ၣ်သု လဲၤထီၣ်လဲၤထီၣ်ဝဲလၢ ဖးယံၤန့ၣ် ပှၤတၢ်အုးကွၢ်ကၠိဒုးအါ ပှၤဒၢးချံဝဲဒုးအနီၢ် တၢ်အုးလဲၤဖူတဖှဲးယလၢသ့ၣ်ခံန့ၣ် ဆဲး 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 တၢ်အုးလဲၤ လဲၤ လဲၤ ဘူးထီၣ်ဘူးထီၣ် တၢ်အုးကွၢ် အတၢ်အနီၢ်ဒီး ဝဲကိးဝဲအနီၢ်န့ၣ်, တဲဝဲနကလဲၤဖဲလဲၣ်တဲဝဲ, ယဟးဃုက့ၤနၤတဲဝဲ, နဃုယၤဘၣ်လဲၣ်တဲဝဲ, ယဟးဃုနၤတဲဝဲ, ယကသံလီၤတဲဝဲ ယကျိၣ်ယစ့အီၤတအိၣ်ဘၣ်လၢ ယကပှ့ၤအီၣ်ပှ့ၤအီဘုသးအိၣ်တ့ၢ်က့ၤတစဲးဖိလီၤတဲဝဲ, မ့ၢ်ဆူမဲာ်ညါတသီခံသီဒီး ယတအီၣ်ဘၣ်မ့ၤလၢၤဘၣ်တဲဝဲ ယကသံတဲဝဲ, ယဟးဃုက့ၤနၤတဲဝဲ လၢနခီတၢ်အုးတၢ်ပှၤဟးဃုအီၤက့ၤ, ဒီးလၢနခီဒီး အနီၢ်တဂၤဒီးတၢ် လၢဘုသးအိၣ်တ့ၢ်က့ၤတစဲးဖိဘျီ ဝဲဟးလူၤဃုက့ၤအပုၢ်က့ၤ ဒီးအတၢ်န့ၣ် ဘၣ်ဆၣ်ဘၣ်တီၤလၢဝဲ မုၢ်ပှၢ်တဘိန့ၣ် အစ့လၢာ်က့ၤ, မုၢ်ပှၢ်တဘိန့ၣ် စ့လၢာ်ဘျီ အဝဲငါပှၤညီ လဲၤဟ့ၣ်အါဝဲစ့တအိၣ်လၢၤဘျီ ပှၤကၠိတလဲၤဘူးနီတဂၤလၢၤဒီး ပှၤကၠိအိၣ်လၢအကျိၤအကျဲတဂၤတဂၤန့ၣ် တၢ်ဟးဃုလၢတၢ်အုးဒီး ကျိၤသးဒၣ်ဖဲန့ၣ်ကလီၤတၢ်န့ၣ် ဒီးတဘျီညါန့ၣ် တဲအနီၢ်န့ၣ် တဲဝဲပှၤလူၤဃုမၤသံသးတဲဝဲ, အဃိန့ၣ်ဒီး နဟးဃုယၤက့ၤဘျီဒီး မၤက့ၤကလဲၣ်တဲဝဲ, တဲဝဲသးတအီၣ်ဘၣ် တၢ်အီၣ်တၢ်အီဘၣ် တၢ်အုးတဲအီၤ ကိၢ်တဂ့ၤ ကိၢ်တဂ့ၤ, မ့မ့ၢ်ဒ်န့ၣ်န့ၣ် ကိၢ်တဂ့ၤ, ခါအံၤယကတဲနၤ, က့ၤလၢဟံၣ်န့ၣ် က့ၤလၢဟံၣ်န့ၣ်, နဘုသးအိၣ်ဒံးဧါ, တဲဝဲအိၣ်တ့ၢ်ဝဲတစဲးလီၤ, မ့ၢ်တသီခံသီလၢာ် တဲဝဲ, တဲဝဲက့ၤလၢဟံၣ်န့ၣ် ဖီအီၣ်မ့ၤဖီအီၣ်ထံ တဲဝဲ မုၢ်ဝါထီၣ်န့ၣ် ဖီအီၣ်မ့ၤဖီအီၣ်ထံ အီၣ်ဝဲမ့ၤဝံၤန့ၣ် တဲဝဲ, ဝါထီၣ်ဒီးနချံန့ၣ် ဟဲထီၣ်ကၠိယၤလၢအံၤ တဲဝဲ, ယကလဲၤလၢ Godzilla အိၣ်ဒံး တဲဝဲ အနီၢ်တဲအီၤ မ့မ့ၢ်ကန့ၣ်ဒီးကန့ၣ်, နဟဲထီၣ်န့ၣ် တဲဝဲ, နမ့ၢ်တထံၣ်ယၤဘၣ်န့ၣ်, လဲၤတုၤလၢ ပလဲၤဖဲးလၢ နလဲၤဖဲးလၢညါအလီၢ်န့ၣ် တဲဝဲ, ယကအိၣ်ခိးနၤဖဲန့ၣ် တဲဝဲဘၣ်တဘၣ်ယဟးကလီၤလၢအံၤတဘူၣ်ဘၣ် တဲဝဲ, ကဘၣ်ကထီၣ်လၢပှၤဟးဃုယၤဒီး တဲဝဲ, အနီၢ်တဲမ့မ့ၢ်ကန့ၣ်, ဒီးအနီၢ်က့ၤလီၤကဒါဒီးအနီၢ်က့ၤလီၤဒီး က့ၤဝၢ်လီၤဝၢ်လီၤ ချံဘျီတုၤလီၤ တန့ၢ်ဘျီဒီး ပကၠီၤထီၣ်ဘျီ ပကၢဃာ်ဝဲချံန့ၣ် ကၢဃာ်ချံလုၢ်ဝဲထံလုၢ်ဝဲနိ က့ၤထီၣ်ဒီးဖီအီၣ်ဝဲကွၢ်ဒီး ဘုသးန့ၣ်ဒုးသးလီၤဆံးလံ လၢန့ၣ်နပျဲတၢ်အုးဒီးတၢ်နမၤသ့ဧါ တၢ် တၢ်အုးန့ၣ်ဒီးလၢယူၤဝဲတၢ် တၢ်အုးပာ်ယူၤဝဲတထံၣ်န့ၣ် ရီမ့ၢ်ရီ ရီမ့ၢ်ရီ တၢ်အုးယူၤ ယူၤ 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 ဖျိလၢကီၢ်စံလၤဝ့ၢ်န့ၣ်ဒီး လၢကီၢ်စံလၤဝ့ၢ်န့ၣ် ပၢ်မ့ၢ်ကီၢ်စံလၤတဒူၣ်န့ၣ် ထံၣ်ထီၣ်ဒီးတထံၣ်န့ၣ် သူၣ်ခုသးခုသု ပၢ်ကီၢ်စံလၤကၠီၤပၤလၢညါတဒုန့ၣ် ထံၣ်အီၤဘျီဒုတၢ် တဲဝဲ နဟဲလၢယအိၣ်အံၤ တဲဝဲ မ့ၢ်နဘၣ်တၢ်တမံၤမံၤဧါ တဲဝဲ ပၢ် တဲဝဲ ယဟဲလၢနအိၣ်အံၤဒုး တၢ်ကီတၢ်ခဲဒုး တဲဝဲ အိၣ်ဒီးယၤလံ တဲဝဲ ကီၢ်စံလၤတဲအီၤ တၢ်ကီတၢ်ခဲအိၣ်ဒီးနၤဒ်လဲၣ် နတဲပျးဝဲယၤထံၣ် တဲဝဲ ပၢ် တဲဝဲဒၣ် လၢနဟ့ၣ်လီၤ ယၤလၢညါန့ၣ် တဲဝဲဒီးထူဒီးစ့ယိၣ်န့ၣ် တဲဝဲ လီၤမၢ်လၢာ်ကၠီ တဲဝဲ ပှၤဟံးဝံၤပတၢ်လၢာ်လံ တဲဝဲ အဃိန့ၣ် ပတၢ်တအိၣ်လၢၤဘၣ်အဃိန့ၣ် ပတအီၣ်ဘၣ်လၢတၢ်အီၣ်တၢ်အီလၢၤဘၣ် တဲဝဲ ကီၢ်စံလၤဒုန့ၣ်တဲအီၤ လိၣ်ဝဲလဲၣ် မ့မ့ၢ်ကန့ၣ် လိၣ်ကိၢ်ဘၣ် တဲဝဲ မၤစၢၤနၤသ့ဝဲသု တၢ်ကၠိန့ၣ် တဲဝဲ လိၣ်ကိၢ်လိၣ်ဂီၤဝဲလဲၣ် အအံၤ တဲဝဲ က့ၤကၠီ တဲဝဲ ကွၢ်လၢနကၠီၤန့ၢ်န့ၣ် တဲဝဲ ပှၤတထံၣ်ညါန့ၣ် ကွၢ်လၢကၠီၤန့ၢ်ဒုး တၢ်တၢ်အုးဒုး ကၠီၤန့ၢ်စှၤက့ၤလီၤသု တမ့ၢ်ဘၣ် တဲဝဲ အဝဲမၤန့ၢ်ယၤမ့ၢ်အါယံာ်တဝဲ နလဲၤ မ်နဖိနလံၤလဲၤဆှၢန့ၢ်ယၤထံၣ်တဝဲ, လဲၤလီၤလၢညါဖဲနလဲၤလီၤအီၣ်လုၢ်ထံဒံးတဝဲ, မ်လဲၤဆှၢယၤတုၤဖဲန့ၣ်, လဲၤကၠီၤလီၤတုၤဖဲန့ၣ်ဘၣ်လီၤ. ပှၤတထံၣ်ညါန့ၣ်ဒုး ကီၢ်စံလး စီၤပၤတဒုန့ၣ်တဲလီၤအဖိလံၤန့ၣ် အံၤတဝဲ, ကၠီၤထီၣ်ထူတကတံၤဒီးစ့တကတံၤတဝဲ, လဲၤလီၤဆှၢန့ၢ်တၢ်အိၣ်ဖှိၣ်ထံၣ်တဝဲ, လဲၤလီၤဆှၢန့ၢ်တၢ်အိၣ်ဖှိၣ်လၢထံကျိနံၤန့ၣ်တဝဲ. ပှၤတဘျီညါန့ၣ်ဒီး အဖိလံၤကၠိန့ၣ် ကၠီၤထီၣ်ဝဲထူကတံၤစ့ကတံၤန့ၣ်ဒီး ဟဲလီၤဝဲန့ၣ်, ဟဲလီၤတဘျီဒီး ဟဲလီၤဝဲလၢတပှီၢ်ကျါန့ၣ် ဘြူၤဘြူၤ ဘြူၤဘြူၤ ဘြူၤဘြူၤဒီး ပဟဲလီၤဝဲတဘျီတၢ်ဒီး တုၤလီၤဝဲလၢထံကျိနံၤန့ၣ်, တုၤအီၤထံကျိနံၤဘျီဒီး ပာ်လီၤဃာ်ဖဲန့ၣ်ဃဲ, တၢ်အိၣ်ဖှိၣ်တဲ ဘၣ်လံတဝဲ, တၢ်ဘျုးဒိၣ်မးတဝဲ လၢသုဟ့ၣ်ယၤတၢ်ကၠိအံၤတဝဲ, ဒီးသုဟဲဆှၢန့ၢ်ယၤအံၤတဝဲ, တၢ်ဘျုးဖးဒိၣ်လီၤ တၢ်အိၣ်ဖှိၣ်တဲအီၤ. က့ၤထီၣ်တဝဲက့ၤ, သုတက့ၤဘၣ်ဒုးတဝဲတကျိးဘၣ်တဝဲ, ယနီၢ်မ့ၢ်ဟဲထီၣ်မ့ၢ်တုၤဒုး အဝဲမ့ၢ်ထံၣ်သုဒုး အကပျံၤသုမးတဝဲ. အၢ ကန့ၣ်ဒီးကန့ၣ်ယၤဒီး ကီၢ်စံလးတဒူၣ်ဒီးပက့ၤထီၣ်ဝဲန့ၣ် ကီၢ်စံလးတဒူၣ်န့ၣ်က့ၤထီၣ်လံ တဘျီညါန့ၣ်, ဝဲအိၣ်ခိးနီၣ်ဖဲန့ၣ်လီၤ, ခိး ခိး ခိးမးခိး, ခိးမးခိး, ပှၤအနီၣ်န့ၣ်လၢန့ၣ် လၢမုၢ်ဝါထီၣ်န့ၣ်ဒီးဝးထီၣ်ချံယဲၢ်လဲၣ်, ပှၤဘၣ်ဒီးကဖးယံာ်ညါယဲၢ်တၢ်န့ၣ် ဝးထီၣ်ဝဲချံရဲၣ် ရဲၣ် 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 ပှၤမုၢ်ဟဲထီၣ်ဖးထီညီယဲၢ်ဒီးတၢ်, တုၤယဲၢ်လီၤနၤ, တုၤဘျီဒုးတၢ်အိၣ်ဖှိၣ်ထံၣ်ကၠိနီလံ, တၢ်အိၣ်ဖှိၣ်ကိးကၠိနီန့ၣ် တၢ်အိၣ်ဖှိၣ်ကိးကၠိနီဘျီ နီၣ်ဟဲဂီၤဝဲလၢအိၣ်န့ၣ်, နီၣ်ဟဲဂီၤလၢအိၣ်ဘျီဝဲနဲဝဲအနီၣ်န့ၣ်, ထူတကတံၤဒီးစ့တကတံၤဒီး နဲအနီၣ်ဘျီဒီး အနီၣ်ဟံးန့ၢ်ဝဲန့ၣ် အနီၣ်က့ၤကၠီၤလီၤဝဲလၢချံပူၤန့ၣ်, ဝဲတဲအနီၣ်န့ၣ်, ပာ်မ့ၢ်ဘၢယ့ၤတဲဝဲ ပှၤမ့ၢ်ထံၣ်နတၢ်ဒုး ပှၤကဟံးနတၢ်ဒီးတဲဝဲ, ပှၤဒီးတဘျီညါန့ၣ် အနီၣ်က့ၤဝဲန့ၣ်, က့ၤလီၤ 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 က့ၤလီၤဝဲန့ၣ် က့ၤလီၤဝဲဖဲဖးဖီန့ၣ်ဒီး ပှၤဒီးအပုၢ်တအိၣ်ဘၣ်ဒီး ဝဲအိၣ်တမုာ်ဘၣ်နၤဧၢ, ဝဲဆိကမိၣ်ထီၣ်ဒီး ဝဲကနၣ်ထံတၢ်ယၢ်ဟီ ယၢ်ဟီ, အပုၢ်ဒုးက့ၤတဘူၣ်ဘၣ်. ပုၢ်က့ၤတဘူၣ်ဘၣ်ဘျီဒီး ပှၤဝဲကနၣ်ထံတၢ်ဒီး အဝဲက့ၤယဲလီၤနၤ, ဝဲဝၢ်လီၤချံ ဝၢ်လီၤဝၢ်လီၤက့ၤလီၤတုၤ ကၠီၤထီၣ်ဝဲချံမတၤလီၤဒီး ဖီၣ်စၢဝဲဒီး က့ၤကၠီၤထီၣ်ဝဲဒီးအတၢ်ဖိတၢ်လံၤန့ၣ်, က့ၤကၠီၤထီၣ်ဝဲဘျီဒုး တၢ်က့ၤပာ်ဝဲလၢဖၣ်ကပူၤထံးန့ၣ်, က့ၤပာ်လၢဖၣ်ကပူၤထံး ဘှဲထီၣ်ဝဲခိၣ်သၣ်ဃံဒီးဖၣ်ဆါန့ၣ်, ဘှဲထီၣ်ခိၣ်သၣ်ဃံဒီးဖၣ်ဆါဘျီ မၤဝဲဃူဃူ ဒ်သိးအဖၣ်ကွၢ်န့ၣ်, အိၣ်ဘၢဃာ်ဝဲဒၣ်ဒီးဟီၣ်ခိၣ်ပာ်ဝဲဃူဃူဒ်သိးအဖၣ်ကွၢ်န့ၣ်, ဘှဲထီၣ်ဝဲခိၣ်ဒီးဖၣ်ဆါလီၤဒီး ဖီအီၣ်တၢ်မ့ၢ်ဝံၤ အီၣ်တၢ်မ့ၢ်ဝံၤ အတပၢၤန့ၣ် ဝဲဆီထီၣ်ဖဲ အထူကတံၤစ့ကတံၤယိၣ်အဖီခိၣ်န့ၣ်လီၤ. မၤဝဲဒ်သိးလီၤဂာ်ဝဲဒီးအဖၣ်ကွၢ်ခါန့ၣ်, မ့ၢ်တလီၤဂာ်ဘၣ်ဒီး တၢ်ပှၤမ့ၢ်သ့ၣ်ညါပှၤကၠီၤတၢ်ဒီး ပှၤတဘျီညါန့ၣ် ဝဲကနၣ်ထံတၢ်ယၢ်ဟီ ယၢ်ဟီ, မ့ၢ်မတၤဒုးလူၤမၤသံဒီးတၢ်ဒိၣ်လဲၣ်, လူၤဃုမၤသံဒီးယပုၢ်တၢ်န့ၣ်, ဝဲဟးလူၤဃုသ့ၣ်ညါလံနၤညါန့ၣ်, ဝဲဟးလူၤဃုသ့ၣ်ညါဝဲဒီး ဝဲဟးလူၤမၤဝဲဒ်လဲၣ် ဝဲတဲ တၢ်လၢတၢ်အုးဒုန့ၣ် တဝဲမ့ၢ်ပှၤဃုတဘၣ်ဒီးယၤ ဟးကးဝဲ ပှၤဝဲဟးကးပှၤညီဒီး အါဂၤအါဂၤဒီး ဘၣ်ဝဲလၢတၢ်မုၢ်ပှၢ်တဂၤငါထီၣ်တၢ်တဂၤနၤ, တဝဲတၢ်အုးဒုန့ၣ် ဃုတဘၣ်ဘၣ်တဝဲ မ့ၢ်လဲၤအိၣ်ဖဲလဲၣ် လဲၤအိၣ်ဖဲလဲၣ် ဟးဃုတဘၣ်တဝဲ, မ့ၢ်ပှၤစ့ဒုးအီၣ်လၢာ်လံတဝဲ, ပှၤမၢပလူၤဟးမၤသံ ပှၤငါပှၤဒီးစ့, အီၣ်ပှၤစ့လၢာ်လံတဝဲ တၢ်အုးဒုမ့ၢ်တထံၣ်ဘၣ်, ဘၣ်ပိာ်လီၤတဝဲ ထံၣ်ဘၣ်ဆိ ဃုနမုာ်လၢၤဘၣ်, ပတမၤဃုာ်နီတဂၤလၢၤမး တဲဝဲ. လၢညါပဃုတဘၣ်ဝဲ ဟဲဟ့ၣ်အါပှၤတက့ တဲဝဲ, မ့ၢ်ပဟးဃုသုလၢၤဘၣ်. ဒီးဘျီညါတဟဲဟ့ၣ်ပှၤက့လၢၤဒီး တဲဝဲ, တဟဲဟ့ၣ်ပှၤက့လၢၤဘၣ်, အဝဲတဟဲဘူးလၢပအိၣ်လၢၤယံၤဘၣ်, အဝဲဒၣ်ပဟးဃုတမုာ်လၢၤယံၤဘၣ် တဲဝဲ, ပတမၤဃုာ်လၢၤ. မ့ၢ်တၢ်အုးဒုန့ၣ်မ့ၢ် ဘၣ်မတၤဒုလဲၣ် တဲဝဲ, တၢ်မုၣ်ပှၢ်တဂၤန့ၣ် မၢလၢပဟးဃုမၤသံဟ့ၣ်ပှၤတက့ဒီး တဲဝဲ, ပဟးဃုဝဲ. အိ ဒီးတဲဝဲဒီး တၢ်အုးဒုန့ၣ်သုဃုတဘၣ်ဝဲဒီး တၢ်အုးဒုန့ၣ်သံလံအသး တဲဝဲ. အၢ တဲဘၣ်ဘၣ် တဲဝဲ, မ့ၢ်သံအမူဝၤဒီးဃုတဘၣ်ဘၣ်. ပှၤမ့ၢ်ဟ့ၣ်ပှၤတက့ဒု တဲဝဲ ပဃုဂ့ၤ, ပှၤတဟ့ၣ်ဘၣ်ဒု ပတဃုလၢၤဘၣ်ဒီး တဲဝဲ. ပတလဲၤဃုနီတဂၤလၢၤ တဲဝဲ. ပှၤလၢန့ၢ်က့ဒူၣ်န့ၣ် တဲဝဲ အီၣ်ပှၤက့လၢာ်လံ တဲဝဲ. ပှၤတဟဲဟ့ၣ်အါဘျီပအိၣ်မးယါန့ၣ် တဲဝဲ ပတမၤကနၣ်ဃုာ်လၢၤ. လၢန့ၣ်ဒုး ဘၣ်တဘၣ် နသုဃုတဘၣ်ဘၣ်ဒီး ကမ့ၢ်အသံလံ တဲဝဲ, နသုလိၣ်ဃုလၢၤဘၣ် တဲဝဲ. ဒီးပကဃုဝဲလဲၣ် တဲဝဲ. တၢ်ပန့ၢ်ပှၤက့မးပဟးဃု, မ့ၢ်တန့ၢ်ပှၤက့အီၤ ပကဃုဝဲလဲၣ် တဲဝဲ. ပအိၣ်လၢပကျိာ်ပကျါကမုာ်တၢ်ဟီ ပှၤနပျဲၢ်နီၣ်ခ့မဲာ်ကနၣ်ဃဲ, ပှၤငါ ဒီးကျိၣ်ဒီးစ့ဟးဃုမၤသံတၢ်အုး ပလီၢ်ခၢၣ်တမ့ၢ်စီၤပၤဖိခွါမး. သ့ၣ်ညါဝဲလံ အမိၢ်ယဲၢ်တၢ်မၤ ပှၤမ့ၢ်တဘျီညါန့ၣ်ဒုး နီၣ်ခ့မဲာ်မၤဒ်လဲၣ် တဘျီညါန့ၣ်ဒီး တၢ်ဘုသးဒီးတၢ်အိၣ်သီဂ့ၤတစဲးအဖိဒီး ဘုသးလီၤစှၤဘျီဒုး အီၣ်ဘၣ်ဆၣ်လီၤဝဲလဲၣ်မ့ၢ်ဧါ. ဘုသးလီၤစှၤအီၣ်ဘၣ်လီၤဆၣ်လီၤဘၣ် တဘျီညါန့ၣ် ပှၤဘျဲၣ်မုၣ်ပှၢ်တဘိန့ၣ်ဒုး ဟးဃုကွၢ်ဒီးတၢ်ဒီးတဲဝဲအံၤ ဘုသးတအိၣ်လၢၤဘၣ်တဲဝဲ, မိၢ်ဂ့ၤတအိၣ် အံသၣ်တအိၣ် ညၣ်အုၣ်တအိၣ်လၢၤဘၣ် ပှၤဝဲအသူၣ်ဂဲၤထီၣ်ဒီးလံအီၤ တဘျီန့ၣ် ပှၤမ့ၢ်တဘျီညါန့ၣ်ဒုး မၤက့ၤတဘၣ် မၤက့ၤတပူၤလၢၤဘၣ်နၤ တထံၣ်ညါန့ၣ် ဝဲသူၣ်ဂဲၤဖးခူဒီးမၢ နီၣ်ခ့မဲာ်ဟးဃုအီၣ်ဃုအီ ဟးဃုဖံးဃုမၤဒီးလံနၤ. ပှၤဒီးတၢ်မၤတဘၣ် တလဲၤဘၣ်ဒီးပှၤအ့န့ပှၤကလးပှၤတီပၠး ပှၤမ့ၢ်တထံၣ်ညါန့ၣ်ဒုး ဝဲတသဲဘၣ် ဝဲအိၣ်ဃဲၤ ဝဲအိၣ်ဃဲၤလီၤနၤ. ပှၤဝဲအိၣ်ယံာ်ထီၣ်ယံာ်ထီၣ် ဘျဲၣ်ပာ် ဘုးထီၣ်ဒီးဝဲဒၣ် ဘုးခိၣ်သူၣ်ထီၣ်ဒီးဝဲအစ့ဒီးနၤ. ဘုးခိၣ်သူၣ်ထီၣ်အစ့ဒီး မုၢ်ဝါထီၣ်ဘျီဒုးတၢ် ဝဲလဲၤဒီးလံလၢစ့ပူၤန့ၣ် လဲၤပှ့ၤအီၣ်ပှ့ၤအီတၢ်သၢ လဲၤပှ့ၤတၢ်အီၣ်တၢ်အီ လဲၤလီၤဒီးလၢအလီၢ်န့ၣ်ဒီး နပျဲၢ်မုၣ်ပှၢ် တယာ်ထီၣ်ဒီးတၢ်လံနၤ. ပှၤစီၤပၤဖိခွါတဂၤဒီး အဲၣ်ဒိးယဖိဒိၣ်မုၣ်လံဒီး အဝဲ အဲၣ်ကဒါက့ၤဒီးအမါတဂၤဒ်ကလဲၣ်နၤ. ပှၤဝဲဒုးလဲၤတူၢ်လိာ်သးဒီးလံ, မ့ၢ်တတူၢ်ဘၣ်ဒုးန့ၢ်တၢ်အီၣ်တၢ်အီဘၣ်. ပှၤထံၣ်ညါန့ၣ် အဝဲလဲၤဆဲးကိၢ်ထီၣ်လၢ အဖိဒိၣ်မုၣ်ဂီၤဒီး မၢလီၤဖိဒိၣ်မုၣ်ဘျီ ဖိဒိၣ်မုၣ်ဟဲက့ၤဝဲတဲအါ, တဲဝဲနဝၤန့ၣ် တတီတနၤဘၣ်, သးတလိၤတနၤဘၣ် တဲဝဲ, အအဲၣ်တနၤနာ်က့ဂ့ၤ တဲဝဲ အသးန့ၣ်တအိၣ်တနၤဘၣ် တဲဝဲ, အသးအိၣ်လၢနီၢ်ခ့မဲလီၤ တဲဝဲ, နီၢ်ခ့မဲလဲၤလီၤလၢ ပှၤဆါတၢ်အီၣ်တၢ်အီလီၤန့ၣ် တဲဝဲ ဟဲက့ၤကၠီၤတၢ်အီၣ်မးမးလီၤ. နဝၤန့ၣ် လဲၤပှ့ၤခိၣ်သူၣ်န့ၢ်အီၤတၢ်အီၣ်လီၤ တဲဝဲ, ပှၤ မ့ၢ်တဘျီညါန့ၣ်ဒုး မၤက့ၤဝဲဒ်လဲၣ်န့ၣ်, ကွၢ်လိာ်သးမုာ်လီၤဝဲလဲၣ်ထံၣ်န့ၣ်, နပျဲၢ်မုၣ်ပှၢ်အီၤသူၣ်ဂဲၤရၤရၤ, အဖိဒိၣ်မုၣ်တဂၤန့ၣ်အီၤဒီးသူၣ်ဂဲၤရၤရၤ, ဝံၤ မ့ၢ်တဘျီညါန့ၣ်ဒုး မၤက့ၤတသ့မၤက့ၤတဘၣ်လၢၤဒီး ပှၤဒီးလၢန့ၣ် စီၤပၤဖိခွါဒီးတၢ်တမၤဃုာ်လၢၤဝဲဒီး နီၢ်ခ့မဲန့ၣ်, ပှၤတဘျီညါန့ၣ်ဒုးတၢ် နပျဲၢ်မုၣ်ပှၢ်ကလးပ့ၤကလးပိၤ ပှၤဒီးတီၢ်ပ့ၤတီၢ်ပိၤ နပျဲၢ်အိၣ်လၢဟံၣ်ပူၤတဘူၣ်လၢၤဒီး ဝဲအိၣ်လၢဟံၣ်ပူၤတဘူၣ်လၢၤတၢ်, မုၢ်ဟါဒီး ဝဲ မံလၢဟံၣ်ပူၤတဘူၣ်လၢၤ ဝဲလဲၤမံလၢတပှီၤကျါန့ၣ်, လၢထံကျိန့ၣ်ကၢၢ်ခိၣ်တပှီၤကျါန့ၣ် ဝဲလဲၤမံ, နီၢ်ခ့မဲာ်န့ၣ် လဲၤမံလၢထံကျိန့ၣ်ကၢၢ်ခိၣ်တပှီၤကျါန့ၣ်, ပှၤလၢန့ၣ်ခီဒီး မုၢ်ပှၢ်န့ၣ်ကလၤတၢ်တီပၠးဒီး လၢအဖိဒိၣ်မုၣ်တဂၤန့ၣ်ဒ်လၢန့ၣ်ခီဒီး ပှၤဒီးအ့ၣ်ဂ့ၤအ့ၣ်န့ၢ်စီၤပၤဖိခွါလဲၤလိာ်ဒီး, တဲဝဲနသူၣ်တီနသးတလိဒီးယၤဘၣ်, နသူၣ်တဘျၢသးတဘျၢဘၣ် ပှၤ နအဲၣ်ဒီးယၤလံ နလဲၤအဲၣ်ဒီးနီၢ်ခ့မဲာ်ဒံးဧါ, နပှ့ၤန့ၢ်တၢ်အီၣ်တၢ်အီမတၤ ပှၤအံၤ ဝဲတဂၤခီဒီး တၢ်တမ့ၢ်ပှ့ၤတၢ်နီတမံၤဒီး မၤတၢ်နီတမံၤဒီး အံၤဟ့ၣ်တူၢ်တပ့ၢ်ဘၣ်နၤ ပှၤ စီၤပၤဖိခွါကူၣ်ထီၣ်တဲဝဲ မၢလီၤဝဲအပျဲၢ်န့ၣ် ဟဲမၤသံဝဲနီၢ်ခ့မဲာ်ဒီး မၢဟဲမၤသံဝဲနီၢ်ခ့မဲာ် တထံၣ်ညါန့ၣ်ဒီး ပှၤ မုၢ်ဟါဘျီဒီးပှၤဟဲဝဲန့ၣ်, ပှၤဟဲဝဲဒီးတၢ် ဘၣ်ဒီးတၢ် ဘၣ်ဆဲးဘၣ်တီၤ ဘၣ်မၤသးယလီၤသုတၢ်န့ၣ်, လၢနခီဒီးနဘျၢမုၢ်ပှၢ်ကလၤဘ့ၣ်ဘျ့တီဝဲဒီး နဘျၢမံဟံၣ်ပူၤတဘူၣ်ဒီး ပလဲၤမံဝဲလၢတပှီၤကျါန့ၣ်သု လဲၤမံလၢတပှီၤကျါဘျီဒီး လၢနခီဒီး စီၤပၤဖိခွါမၢလီၤဝဲအပျဲၢ်ဘီၣ်ဟဲမၤသံနီၢ်ခ့မဲာ်ဒီး ဟဲတထံၣ်အါ ဝဲဂၤဟံၣ်ဝးဝးလဲၤထီၣ်ဒ်အၢ တထံၣ်နီၢ်ခ့မဲာ် တထံၣ်ဘျီမၤသံန့ၢ်ဧါ, နီၢ်ခ့မဲာ်ဒီး ကနၣ်ကဝဲလံ, ထံၣ်ညါန့ၣ်ဒုး တၢ်ပှၤဟဲကးတၢ်ဧဲ, ပှၤကးဝဲအမိၢ်ယၢ်တဂၤန့ၣ်ဒီး အမိၢ်ယၢ်တဲသ့ၣ်ညါဘၣ်တဝဲ, မူကီၢ်ဒီး အိၣ်ဒီးတဝဲ, တအိၣ်လၢၤဘၣ်ဒုးလဲၤဖဲလဲၣ်သ့ၣ်ညါကဘၣ်တဝဲ ဒီးတဝဲ, အစံၣ်လီၤဟးနတထံၣ်အီၤတဝဲ, စီၤပၤဖိခွါမၢပဟဲမၤသံအီၤဒီး, အအံၤဒီးတထံၣ်ဘျီမၤသံသ့ဧါတဝဲ ပက့ၤဘူးဧါ, မ့ၢ်က့ၤဒီးစီၤပၤဖိခွါကမၤသံပှၤတဝဲ, ပှၤနီၢ်ခ့မဲာ်ကနၣ်ကၠိဃဲ, ပှၤတၢ်တလိၤညါလၢၤဘၣ်နၤဧၢ, မ့ၢ်တၢ်တဘျီညါဒုးကနၣ်ဝဲ, ပှၤတဘျီညါန့ၣ်ဒုး တၢ်မုၢ်ပှၢ်တဘိန့ၣ် တဲအီၤဒီးသ့ၣ်ညါဝဲလဲၤဒီးမူကီၢ်ဒီးအိၣ်ဒီး, တအိၣ်လၢၤဘၣ်ဘျီလဲၤဖဲလဲၣ်သ့ၣ်ညါဘၣ်တဝဲ, သ့ၣ်ညါဝဲလဲၤတဝဲ ခိးကွၢ်ဝဲခဲအီၤကီၢ်မီၤတဝဲ ဟဲဃုလၢမုၢ်ဆ့ၣ်မုၢ်ဆါမီၤတဝဲ မုၢ်ဟါဒီးထံၣ်ဧါ, သုဟဲစံၣ်ဧါသုတဝဲ, အဃိန့ၣ် မၤတဘၣ်မၤတပူၤလၢၤဘၣ်တဝဲ, သုတထံၣ်ဘၣ်ဒီးသု အ့န့ကလဲၣ်တဝဲ ပှၤမ့ၢ်မုၢ်ပှၢ်မၤဆၢတ့ၢ်လၢၤဒီး ပှၤမ့ၢ်တထံၣ်ညါန့ၣ်ဒုး နီၢ်ခ့မဲာ်ကနၣ်ကၠိတၢ်ဃ့ၢ်ဘျီဒုး ပှၤအိၣ်တဘူၣ်လၢၤဘၣ်နၤ, နီၢ်ခ့မဲာ်ပှၤဟူးထီၣ်ကယီကယီစံၣ်လီၤဝဲလၢထံကျိပူၤန့ၣ် ဂုၤလီၤခံရဲၣ်ရဲၣ်, လၢထံကျိပူၤန့ၣ်ဒီး ကွဲးလီၤဝဲချံပျံၤန့ၣ် ကယီကယီဒီး ထီၣ်ဝဲလၢချံပူၤန့ၣ်ဒီး ပှၤဝါထီၣ်ဝဲချံန့ၣ်, ပှၤလူၤဃုဝဲဖဲန့ၣ်သု ဒီနၤန့ၣ် တုၤလၢမုၢ်ဝါပှၤလူၤဃုလဲၤလိာ်ဒီး ပှၤတထံၣ်ဘၣ်, အဝဲမ့ၢ်တစံၣ်ဘၣ်ဒီး အဝဲဒံးကလီၤဘၣ်ဒီး မုၢ်ဝါဟီဘျီဒီး အိၣ်ဝဲဖဲန့ၣ်တဘၢလၢၤဘၣ်. ဘျၢပဝါထီၣ်ဝဲဒီးချံန့ၣ် မုၢ်နၤတၢ်ခံးန့ၣ် လၢတၢ်ခံးကျါန့ၣ် ပလီၤဝဲထီၣ်ဝဲလၢထံခံနၢ်ခံန့ၣ်သု ထံၣ်ညါန့ၣ် ပှၤဝါဝဲဒီနၤဒုးဖျိဝဲဖးယံာ်ယံာ်သီ ပှၤမ့ၢ်တထံၣ်ညါန့ၣ်ဒုး သ့ၣ်ညါဝဲနၤဧၢ, စီၤပၤဖိခွါန့ၣ် မၢလီၤအပျဲၢ်အဘီၣ်ဟဲမၤသံအီၤန့ၣ်, တၢ်နၢ်ဟူဝဲပှဲၤနၢ်ပူၤဒီးဝဲတဲ ပှၤတဘျီညါန့ၣ်ဒုး ပဝါထီၣ်ဝဲချံ ဝါဝဲတက့ၢ် ဝါဝဲတကီဘၣ်ဘျီဒုး ပကၠီၤထီၣ်ဝဲချံန့ၣ် ဝဲပထီၣ်လၢကၢၢ်ခိၣ်ပမံဝဲန့ၣ်, မ့ၢ်ဘၣ်လၢတၢ်ဂ့ၤလီၤ ဘၣ်လၢတၢ်အၢလီၤတသ့ၣ်ညါဘၣ်, မုၢ်နၤတၢ်ခံး ဘၣ်ဟးမံကရီယလီၤ. ဘၣ်ဒီးကဲထီၣ်ပိာ်မုၣ်တဂၤန့ၣ် တဘီၣ်ညီယဘၣ်လၢအဂီၢ်န့ၣ် ဘၣ်တူၢ်တၢ်န့ၣ်, ဘၣ်ဒီးပထီၣ်မံဝဲဖဲန့ၣ် ဒုးမံန့ၢ်ပၠးလီၤ ဆိကမိၣ်တၢ်လဲၤလိာ်အသး, ပအိၣ်ဝဲတလၢမုၢ်ဝါထီၣ်န့ၣ် ကွၢ်တၢ်ပှၤ မုၢ်ဝါထီၣ်လံ ဘျီညါ တအီၣ်ဘၣ်လၢၤဘၣ်ထံၣ်ညါဒုး, တၢ်အီၣ်တပျၢ်ခံလၢၤဘၣ်. ပှၤမ့ၢ်တဘျီညါန့ၣ်ဒုး မၤက့ၤဝဲဒ်လဲၣ်န့ၣ် ဟးလူၤဃုကိးက့ၤအပုၢ်နၤဧၢ, ထံၣ်ညါန့ၣ်, ဝါထီၣ်ထီၣ်ဝါလီၤလီၤ, ဃုကိးဒီးအပုၢ်တဂၤန့ၣ်, လၢအပူၤန့ၣ် ပှၤလူၤမၤသံအီၤလၢၤဘၣ်, အသ့ၣ်ညါဝဲတၢ်ဂ့ၢ်တၢ်ကျိၤလံ. ပှၤတလူၤဃုမၤသံအပုၢ်လၢၤဘၣ်, ဝဲဟးလူၤကိးဒီးအပုၢ်တဂၤန့ၣ် ပှၤယံာ်ဒီးယံာ်ဒီးယံာ် အပုၢ်နၢ်ဟူနၤဧၢ, ပုၢ်နၢ်ဟူလီၤပုၢ်ဟးက့ၤ, ဟးက့ၤလၢအိၣ်န့ၣ်, ပုၢ်ဟးက့ၤလၢအိၣ်ဘျီဒုး ပှၤ ပုၢ်လဲၤလၢအိၣ်ဒီး, အပုၢ်လဲၤလၢအိၣ်ဘျီဒီး အပုၢ်စံးဘၣ်မတၤလဲၣ် ဝဲ, ပှၤဝဲတဲပျးဝဲတၢ်ဂ့ၢ်တၢ်ကျိၤမတၤယိၣ်န့ၣ်သု တဲပျးဝဲတၢ်ဂ့ၢ်တၢ်ကျိၤဘၣ်ဃးလၢ ပှၤကလူၤမၤသံအီၤ, စီၤပၤဖိခွါမၢလီၤအပျဲၢ်အဘီၣ်ဟဲမၤသံအီၤန့ၣ်, ပှၤတဘျီညါန့ၣ် တၢ်အုးကနၣ်တၢ်ဃဲ ထံၣ်ညါန့ၣ် တၢ်အုးဒုးသူၣ်တဂ့ၤသးတဝါလၢၤဘၣ် ထံၣ်ညါန့ၣ်, တၢ်အၢဟဲနုာ်လီၤလၢတၢ်အုးဟုဖၢပူၤလံ ဘျီညါန့ၣ်, တၢ်အၢဟဲနုာ်လီၤလၢတၢ်အုးသူၣ်ကံၢ်သးလဲပူၤဘျီဒုး, တဲနီၢ်ဒ်လဲၣ် တဲဝဲ မ့ၢ်နကဲထီၣ်ပှၤကညီတဃၣ်ညါအံၤ တဲဝဲ, နတအိၣ်ဘီၣ်ဘၣ် နတအိၣ်ညီဘၣ် န့ၢ်ထူန့ၢ်စ့န့ၢ်တၢ်ထူးတၢ်တီၤသ့ၣ် နတအိၣ်ဘီၣ်ဘၣ်ဘၣ် တဲဝဲ. မ့ၢ်ပှၤလူၤမၤဃုမၤသံဒီးနၤဒီး, ယၤနာ်က့အီၤဒီးပှၤလူၤမၤဃုမၤသံယၤတဲဝဲ, တဘျီညါဒုးတဲဝဲတလိၣ်ဘၣ်တဲဝဲ. ဒ်သိးဒီးပှၤမၤပှၤန့ၣ် တဲဝဲပကမၤက့ၤပှၤညီလီၤ, တၢ်အုးတဲနီၢ်န့ၣ်, ပှၤမၤပှၤသ့ဒုးပမၤက့ၤပှၤညီဘၣ်သ့က့ၤတဲဝဲ. အဃိန့ၣ်တဲဝဲ, ဝၤထီၣ်ချံတဲဝဲ, တဲနီၢ်န့ၣ် ပှၤ တၢ်အုးဖူထီၣ်လၢချံခိၣ်ကဲး, တၢ်အုးကွၢ်လီၤတၢ်ကၠီၤဃ့ဒ့, အနီၢ်ဟီဒုးဝၤထီၣ်ဝဲဒီးချံ, ဝၤထီၣ်ဝၤထီၣ်လဲၤကၠီၤလၢ နလဲၤဖဲးန့ၣ်တဲဝဲ, လၢနလဲၤဖဲးလီၢ်န့ၣ်, ဝၤထီၣ်ဝဲတုၤဝဲလၢလဲၤဖဲးလီၢ်န့ၣ်ဒီး, လဲၤဖဲးလီၢ်ဘျီဒုးအိၣ်ခိးယၤဖဲအံၤတဲဝဲ, တဲနီၢ်န့ၣ်, တၢ်အုးပာ်ယီၤဝူထီၣ်ဝဲတထံၣ်န့ၣ်, ဟူ လၢကီၢ်စံလၤဝ့ၢ်န့ၣ် လဲၤကၠီလီၤဝဲဆိပူၤလၢ, ပှၤ မ့ၢ်ကီၢ်စံလၤတဒူၣ်ထံၣ်ထီၣ်ဒီးတထံၣ်န့ၣ်, သူၣ်ခုသးခုဒီးလံနၤ, ပှၤ ကီၢ်စံလၤစီၤပၤဒုန့ၣ်ဒီး ထံၣ်ထီၣ်ဒီး, တဲဝဲဒီးမ့ၢ်နဟဲဒီးလၢယအိၣ်လံ, တဲဝဲမ့ၢ်နဘၣ်ဒီးမတၤဒုဒီးလဲၣ်, တဲဝဲ, မ့ၢ်နဘၣ်တၢ်တမံၤမံၤဧါ, တဲဝဲ. ပှၤ တၢ်အုးဖိတဲအီၤ, ယဘၣ်တၢ်ကီတၢ်ခဲတၢ်ဖှီၣ်တၢ်နးဒိၣ်မး, တဲဝဲ. မၤစၢၤက့ၤယၤတထံၣ်, တၢ်အုးတဲအီၤ. ဒီးဘၣ်မၤစၢၤနၤဒ်လဲၣ်, တၢ်အုးတဲ, ကီၢ်စံလၤတဲအီၤ. ခဲအံၤန့ၣ် ယလိၣ်ဘၣ်နတၢ်မၤစၢၤ, တၢ်အုးတဲအီၤ. ပှၤလၢအသူၣ်တဂ့ၤအသးတဝါ အသူၣ်တဘျၢအသးတတီတပှၤဘၣ်တဒူၣ်န့ၣ်, တဲဝဲ. ခဲအံၤန့ၣ် ယကလဲၤနဲၣ်နၤ, တဲဝဲ. ယကလဲၤနဲၣ်နၤ, တဲဝဲ. အဃိန့ၣ် ပှၤတဒူၣ်န့ၣ်, တဲဝဲ, နလဲၤအီၣ်တုၤအီၣ်ကလီၤဝဲခဲလၢာ်န့ၣ်, တဲဝဲ, ပာ်အမံၤလၢာ်တဂ့ၤ, တဲဝဲ. မ့မ့ၢ်ကန့ၣ်ဒီးကန့ၣ်ယၤန့ၣ်, ဒီးတၢ်ကီၢ်စံလၤန့ၣ် တၢ်အီၣ်တၢ်ဧါ, နလဲၤဘူၣ်လီၤဆၣ်ဒုးဝဲယၤဝဲသ့ၣ်. တဘျီညါန့ၣ်ဒုး တဲဝဲ, တဲကီၢ်စံလၤန့ၣ်, လဲၤမၤစၢၤက့ၤယၤတထံၣ်တဲဝဲ. အံၤခဲအံၤကီးန့ၣ် တဲဝဲ လဲၤလီၤပျၢ်ထံကျိတဘိန့ၣ်တဲဝဲ, ဖဲနလဲၤလီၤလုၢ်ထံထံကျိန့ၣ်, ပျၢ်လီၤထံကျိတဘိန့ၣ်, ပျၢ်လီၤပျၢ်လီၤတဲဝဲ, ပျၢ်လီၤယကခိးနၤလၢယဟံၣ်န့ၣ်, လၢယလီၤအီၣ်လုၢ်ထံလီၢ်န့ၣ်တဲဝဲ, လၢယဟံၣ်မဲာ်ညါန့ၣ်လီၤတဲဝဲ, ယကခိးနၤဖဲထံကျိပူၤန့ၣ်, နလဲၤလီၤမ့ၢ်တုၤဖဲန့ၣ် ယကနဲၣ်နၤတဲဝဲ, ယမ့ၢ်တဲနၤန့ၣ် ပှၤဝဲန့ၣ်လီၤန့ၣ်, ပာ်မူတဂ့ၤတဲဝဲ, ပာ်မူလၢတဂ့ၤတဲဝဲ, ယမ့ၢ်တတဲနၤဘၣ်န့ၣ် မၤတဂ့ၤ. ပှၤတဘျီညါန့ၣ်ဒီး ကီၢ်စံလၤတဲအီၤ မ့မ့ၢ်ကန့ၣ်ဒီးကန့ၣ်သၢတဲဝဲ, ဖှီၣ်ကိးဆံးလၤတဒူၣ်န့ၣ်ဒုး ကအီၣ်ဘၣ်ဆူးဆၣ်သု, တဘျီညါန့ၣ် သူၣ်ခုသးခုတထံၣ်န့ၣ် ဂဲၤကလံၣ်ပာ်ကဝ့တရးဝဲဒီဂီၢ်န့ၣ်, ပသီၣ်ဝဲဂၤဂၤယၤ သူၣ်ခုသးခုဒီး ပၢ် မ့ၢ်တဘျီညါန့ၣ်တၢ်ဒီး တဲဝဲဒီး နသုတၢ်အီၣ်တၢ်အီတအိၣ်ယၤ တဲဝဲ တၢ်အီၣ်တအိၣ်နီတမံၤယၤ တဲဝဲ, စံးဝဲအါဟါ ကိးဆံးလၤတၢ်အီၣ် တၢ်ဒုးလဲၤသ့ၣ်ညါဝဲလဲၣ်, မ့ၢ်သ့ၣ်တံၢ်ဝၣ်တံၢ်ယၤ မ့ၢ်တၢ်ဒုးလဲၤ ဖဲကအိၣ်န့ၣ်သၢ, မ့ၢ်တၢ်ဖံးတၢ်ညၣ်မတၤဒုးလဲၣ် မ့ၢ်ထံၣ်တၢ်အီၣ်ခဲလၢာ်ဒီးပှၤကၠိန့ၣ်, ပၢ် တဘျီညါန့ၣ်ဒုး ဘျဲၣ်တၢ်အုး ပှၤနဲၣ်ပျးဝဲအီၤတၢ်အီၣ်တၢ်အီမတၤ, ထံၣ်ညါန့ၣ် ဘျဲၣ်တၢ်အုးကွၢ်ဝဲဒီးပှၤတၢ်ညၣ်ဃံတလိၣ်ဒီး ဝဲကၠီၤထီၣ်ဒီးပှၤတၢ်ညၣ်ဃံတလိၣ်ဘျီဒီး ဝဲတဲ သးကက့ၤလီၤ တဲဝဲ, သးနီၢ်န့ၣ် တဲဝဲ တအီၣ်ဘၣ်တၢ်အီၣ်တၢ်အီလၢၤဘၣ် တဲဝဲ, ယကသံသးက့ၤကၠီၤန့ၢ်အီၤထံၣ် ပှၤတဲအီၤမ့မ့ၢ်ကန့ၣ်ဒီးကန့ၣ် ခဲအံၤကီးလဲၤကၠိယၤ တဲဝဲ, ကလဲၤဒၣ်ဝဲ ကိးစံးလၤတဲအီၤ, ပှၢ်မ့ၢ်တဘျီညါန့ၣ်ဒီး တၢ်အုးပှၤက့ၤယူၤဝဲန့ၣ် က့ၤယူၤဝဲလၢအနီၢ်အိၣ်န့ၣ်ဒီး က့ၤကၠီၤလီၤဘျီဒီး က့ၤတုၤဘျီဒီး ဟ့ၣ်လီၤဝဲအနီၢ်တၢ်ညၣ်ဃံတလိၣ်န့ၣ် အနီၢ်အီၣ်ဝဲန့ၣ် ပှၢ်တဘျီညါန့ၣ်ဒုးတၢ် မုၢ်ဘၣ်လီၤလံ ထံၣ်ညါန့ၣ်, မုၢ်ဘၣ်လီၤလံဘျီဒုး တဲနီၢ်န့ၣ်ဝၢ်လီၤချံ အနီၢ်က့ၤဝၢ်လီၤဝဲချံန့ၣ် က့ၤဝၢ်လီၤ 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 က့ၤဝၢ်လီၤဘျီမုၢ်ဘၣ်ဒီး ဝၢ်လီၤ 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 ဝၢ်လီၤဘျီမုၢ်ဟါဒီး မုၢ်ဟါတဘျီတၢ်မၤဝဲဒ်လဲၣ်, တတုၤလီၤလၢဟံၣ်တဘၣ်က့ၤလၢဟံၣ်တဘူၣ်ဒီး ပမံဝဲလၢကျဲန့ၣ် ဒီပုၢ်ဝဲၢ်ခံဂၤန့ၣ် ပကၠီၤထီၣ်ချံဖီကၢဝဲချံပမံဝဲလၢထံကျိကၢၢ်ခိၣ်န့ၣ်, မ့ၢ်ပကၠိအ့ၣ်တၢ်ဃၣ်ဖျးဒုးသ့ၣ်ညါဘၣ်, မံဝဲဒီတနၤဖဲန့ၣ် မုၢ်ဝါထီၣ်တၢ်ကပီၤထီၣ်လံ တဘျီညါန့ၣ် တၢ်ကပီၤထီၣ်လံ ဘျီန့ၣ် ကနၣ်ဝဲဒၣ်ဒုး ကီၢ်စံလၤဒုးဂဲၤထီၣ်လံဧါသၢ, ကနၣ်ကီၢ်စံလၤဂဲၤထီၣ်လံ ဘျီညါ ဝဲဝၢ်လီၤအချံ တကုကု တကုကု အလၢနကီၢ်ကီၢ်စံလၤတၢ်အါအါ တၢ်နီၢ်ဒိၣ်နီၢ်ထီဝဲ လီၤဝဲတထံၣ်ခီၣ်ခါတခါဖးလဲၣ် ယီၤယီၤယီၤ, ပှၤကၠိဖိသ့ၣ်သီၣ်ဝၣ်သီၣ်သ့ၣ်ဟူးဝၣ်ဟူး အါ ဝဲသ့ၣ်ညါလံ ကီၢ်စံလၤဟဲလံ, ဝဲဝၢ်လီၤဘူးထီၣ် ဘူးထီၣ် ဘူးထီၣ် ဝဲကၠီၤထီၣ်ဝဲလၢအတန့ၢ်န့ၣ် ခိးကနၣ်ဝဲတၢ်ဃဲလီၤ ကီၢ်စံလၤဘူးအီၤဒီးတၢ်, ကီၢ်စံလၤဘူးအီၤဘျီ ဝဲကၠီၤထီၣ်ဝဲဖီၣ်စၢၤအချံဃဲ ဒီပုၢ်ဝဲၢ်ခံဂၤန့ၣ် ကီၢ်စံလၤပၢၢ်လီၤလံ သ့ၣ်ညါန့ၣ် ပှၤသူပာ် ထံကျိကၢၢ်ခိၣ်န့ၣ် မ့ၢ်ဟဲလီၤတထံၣ်န့ၣ် တဘျီညါန့ၣ်ဒုးတၢ် ပှၤလၢပှၤဃုမၤသံသ့ၣ်န့ၣ် တၢ်သ့ၣ်ညါဝဲလံဒီး စီၤပၤဖိခွါမၢလီၤအပျဲၢ်ဟဲမၤသံအီၤဒီး နီၢ်ခ့မဲာ်န့ၣ် လၢပှၤလူၤမၤသံတၢ်အုးန့ၣ်တၢ် အမုၢ်ဂၤအမိၢ်ယၢ်တဂၤန့ၣ် မၢငါထီၣ်တၢ်ဒီး မ့ၢ်ကီၢ်စံလၤဟဲတုၤဒီး တဘျီညါန့ၣ် ပက့ၤထီၣ်ဝဲလၢဟံၣ်န့ၣ် က့ၤထီၣ်ဝဲလၢဟံၣ်ဘျီဒီး တၢ်သ့ၣ်ညါပာ်ဝဲလံ တၢ်အိၣ်ခံဂၤတမ့ၢ်ဧါ ဘျီ ပက့ၤထီၣ်လၢဟံၣ်ပူၤဒီးတၢ် နပျဲၢ်ဘံၣ်ဖျးလီၤမဲာ်ဘျီဒီး ကီၢ်စံလၤကျဲဝဲဒၣ် ခံဂၤမ့ၢ်ကီၢ်စံလၤအီၣ်တဘျဲၣ်တၢ် ကီၢ်စံလၤအီၣ်ဝဲလၢကၠီဒီး ကီၢ်စံလၤကျဲဝဲန့ၣ်ခံဂၤလံ သ့ၣ်ညါန့ၣ် ကီၢ်စံလၤကျဲဝဲခံဂၤသ့ၣ်ညါန့ၣ်ဒုး တၢ်အုးမၤလၢတၢ်ဖးဖီဒီး တၢ်အုးလဲၤယူၤမး, တၢ်အုးလဲၤယူၤကီၢ်စံလၤဟီလူၤပျၢ်, လီၤဝဲလၢခူပူၤဝ့ၢ်ပူၤန့ၣ် သ့ၣ်ညါန့ၣ် လဲၤဝဲလၢစီၤပၤအဝ့ၢ်န့ၣ်ဒီး လဲၤလၢစီၤပၤဝ့ၢ်တဘျီဒုးတၢ်, တဘျီညါန့ၣ် မၤက့ၤဝဲဒ်လဲၣ်, ထီၣ်ဝဲလၢစီၤပၤနူၢ်ပူၤကၠီပူၤန့ၣ်ဒီး တၢ်အုးဘံၣ်ဖျါလီၤဒီးမဲာ်ကရ့လီၤန့ၣ် အါဟါ ကီၢ်စံလၤဖီၣ်ဝ့ၢ်, ကီၢ်စံလၤဖျဲးဒီးအမဲာ်န့ၣ် တလီၤပှီၤမတၤလီၤပှီၤ နူၢ်ထီၣ်ပြးသးဖျိး ကီၢ်စံလၤအီၣ်လၢကၠီ, ပှၤစံၣ်ဝဲဒီခိၣ်ဒီဝ့ၢ်န့ၣ်ညါန့ၣ်, ပှၤမၤဘူၣ်တဘူၣ်နီတဂၤတဂၤ, တဘျီညါန့ၣ်ဒုး နပျဲတၢ်အုးဒုး မၤက့ၤဝဲဒ်လဲၣ်န့ၣ်, တဘျီညါန့ၣ်ဒီး ကီၢ်စံလၤတဒူၣ်န့ၣ်ဒီး တၢ်လၢလိၣ်ဘၣ်ကီၢ်စံလၤမၤန့ၢ်အီၤလၢာ်ဒီးတၢ်, ကီၢ်စံလၤမၤန့ၢ်အီၤလၢလၢပှဲၤပှဲၤဘျီဒီး ခူၣ်ယူၢ်မုၢ်ပၢၤလံဧါ ကီၢ်စံလၤအီၣ်ကးကးမ့ၢ်ဧါ စံၣ်တချုးဘၣ်ယိၣ်အီၣ်လၢကၠီဒီး စံၣ်မ့ၢ်ချုးယိၣ်ဒီးစံၣ်ဝဲန့ၣ်, တဘျီညါန့ၣ်ဘျီဒီး ပှၤစံၣ်လၢာ်လၢန့ၣ်ဒီး ဝဲလၢလိၣ်ဘၣ်ဝဲဒိၣ်န့ၣ်ဒီး တၢ်ကီၢ်စံလၤအီၣ်န့ၢ်အီၤလၢာ်လံဒီး ကီၢ်စံလၤကျဲဝဲစဲလံဒီးမ့ၢ်ဧါ, ဘျီညါန့ၣ်ဒုး ဝဲတဘၣ်ပျံၤဝဲတဘၣ်ဖုးလၢတၢ်လၢၤဘၣ် တဘျီညါန့ၣ်, တၢ်အပျဲၢ်အိၣ်လၢကီၢ်စံလၤ နမၤန့ၢ်ဝဲလဲၣ်. မ့ၢ်တဘျီညါန့ၣ်ဒုးတၢ် မၤက့ၤဝဲဒ်လဲၣ်န့ၣ် တဘျီညါန့ၣ်, ကီၢ်စံလၤဒုး ထံၣ်ညါန့ၣ်ဒုး က့ၤထီၣ်ဝဲန့ၣ်, ကီၢ်စံလၤက့ၤလံ, မ့ၢ်တဘျီညါန့ၣ် ပှၤဟးကလီၤလၢခူပူၤဝ့ၢ်ပူၤ ထံၣ်ညါပှၤတထံၣ်လၢကၠီလိၣ် ပှၤတထံၣ်လၢကၠီပၤ ပှၤတထံၣ်လၢပှၤခိၣ်ပှၤနၢ် ပှၤကဲဒိၣ်ထူထီ ပှၤသ့လံာ်သ့လဲၢ်လၢၤဘၣ်အံၤ, အိၣ်ကနဲထဲပှၤတကျၢၤသံဘၣ်လဲၤလဲၤလီၤတဘျီညါန့ၣ်, မ့ၢ်တဘျီညါန့ၣ် တၢ်ဂ့ၢ်တၢ်ကျိၤန့ၣ် ပှၤသ့ၣ်ညါဝဲလၢနီၢ်ခ့မဲာ်နၤဧၢ, ဘၣ်ဃးလၢတၢ်ဟူးတၢ်ဂဲၤဝဲ နီၢ်ခ့မဲာ်တၢ်မၤလီၤ, တဘျီညါန့ၣ်, ပှၤမ့ၢ်တဘျီညါန့ၣ်ဒုး ပှၤလၢအိၣ်တ့ၢ်ဂ့ၤတဒူၣ်န့ၣ် အိၣ်ဖှိၣ်ရိဖှိၣ်တဲသကိးလီၤက့ၤဝဲသးန့ၣ်ဒီး ဘၣ်ဃးလၢပှၤကဘၣ်ကဲက့ၤပခိၣ်ကဲက့ၤပနၢ်, ကထီၣ်က့ၤလၢနီၢ်ပၤမုၣ်လၢကဲက့ၤကၠီၤပၤပၢထံအီၣ်ကီၢ်န့ၣ်ဒုး မ့ၢ်ဂ့ၤနီၢ်ခ့မဲာ်လီၤ, တဘျီညါန့ၣ်, ဒီးတထံၣ်ညါန့ၣ်တဘျီန့ၣ် ပှၤအါဒံအါဂၤဒီးပှၤဒီခိၣ်ပှၤဒီဝ့ၢ်လၢအိၣ်တ့ၢ်ဂ့ၤယိၣ်န့ၣ်ဒီး ဘၣ်သူၣ်ဘၣ်သးက့ၤဝဲဒ်န့ၣ်ဘျီဒီး ပှၤပာ်ထီၣ်က့ၤဝဲ နီၢ်ခ့မဲာ်လၢနီၢ်ပၤမုၣ်န့ၣ်ဒီး ဘၣ်ပၢက့ၤဝဲတၢ်ဖဲ ဝ့ၢ်တဖျၢၣ်န့ၣ်အပူၤန့ၣ် ဒီးပအိၣ်ဘၣ်က့ၤဝဲမုာ်မုာ်ခုၣ်ခုၣ်ဒီး ပတဘၣ်ပျံၤပတဘၣ်ဖုး အိၣ်က့ၤဝဲဒီးဒီပုၢ်ဝဲၢ်ခံဂၤန့ၣ် ဒ်တအိၣ်ဖိတအိၣ်ဝၤတအိၣ်ဘၣ်, ပအိၣ်မုာ်ဆိးပၢၤဝဲဘျီဒီး ပကတၢၢ်ဝဲဖဲန့ၣ် ကွ့ ဖဲန့ၣ်န့ၣ် တၢ်ဘျုးတၢ်ဖှိၣ်ဒိၣ်မး ပှၤဒိကနၣ်တၢ်ဖိသ့ၣ်ဧၢ, တၢ်ဆိၣ်ဂ့ၤတၢ်ဆိၣ်ဝါ, တၢ်အိၣ်ဆူၣ်အိၣ်ချ့ကလီၤဝဲလၢသုလိၤကိးဂၤဒဲးတက့ၢ်. မ့ၢ်ဖါတံၢ်တၢ်ဆၢဂ့ၤသုလီၤ. အကုာ်တၢဒီးအကုာ်ခံကတၢၢ်လံ, အိၣ်ခံကုာ်လီၤ. မ့ၢ်တဲတကုာ်ဒီးအထီတလၢမး, မၤခံကုာ် ခံကုာ်မ့ၢ်အပီၤဘၣ်သးမံထီၣ်လံ. တၢ်ဘျုးကိးဂၤဒဲး နၤလၢအဂ့ၤ.